တဟါညါအံၤ ပဝဲကိးဂၤဒဲး ပကဆၢဂ့ၤဆၢဝါလိာ်သကိးပသးဒ်ပကစၢ်ခရံာ်သးဘိ ဖဲအိၣ်မူဒံးလၢဟီၣ်ခိၣ်အခါ တၢ်ကတိၤလၢအသူတ့ၢ်ဝဲဒၣ် မ်တၢ်ဃူတၢ်ဖိးအိၣ်ဒီးသုအသိးန့ၣ် တဟါညါအံၤ ပအဲၣ်ဒိးဆၢဂ့ၤဆၢဝါပဝဲယွၤပှၤမုၣ်ကိးဂၤဒဲး လၢမၤလိသကိးကစၢ်တၢ်ကိးဂၤဒဲးလၢဟးထီၣ်ဆၢကတီၢ်နၤအံၤန့ၣ် မ်ခရံာ်အတၢ်ဃူတၢ်ဖိးပၢပသူၣ်ပသးကိးဂၤဒဲးန့ၣ်တက့ၢ်. ဒီးဟးထီၣ်ဆၢကတီၢ်နၤအံၤန့ၣ် လံာ်စီဆှံ ယဆိကမိၣ် တလိၣ်ဒၣ်လဲာ်လၢပက့ၤပာ်ဖျါအီၤလီၤလီၤဆီဆီ ပကနၣ်တဘျီဃီဒီးရှဲမး ရှဲမးရှဲနီၢ်ကီၢ် ဖဲန့ၣ် တၢ်လၢပထံၣ်ဘၣ်အီၤလီၤလီၤဆီဆီန့ၣ် မ့ၢ်ဝဲဒၣ် တၢ်လၢပှၤကညီန့ၣ် အိၣ်ဝဲဒၣ်ခံဖု, ပှၤလၢကတဲာ်ကတီၤအသး, ဒီးပှၤလၢအိၣ်သပ့ၤသူၣ်သပ့ၤသး. အဃိတဟါညါ ပှၤလၢအကတဲာ်ကတီၤအသးဒီး ယဆိကမိၣ် ပဝဲသ့ၣ်တဖၣ်ပဂီၢ် တဟါညါအံၤ လံာ်စီဆှံတဆၢအံၤဒုးကမ့ၢ်ဒၣ် တၢ်လၢ ပက့ၤဒုးသ့ၣ်နီၣ်ထီၣ်က့ၤပှၤလီၤ. ဘၣ်ဆၣ်ပဝဲလၢအတကတဲာ်ကတီၤဘၣ်ဒံးပသးသ့ၣ်တဖၣ်ဒီး ကမ့ၢ်ဝဲဒၣ် တၢ်ဒုးသ့ၣ်ညါလၢပကလဲၤတၢ် လၢကစၢ်အကလုၢ်ကထါအပူၤန့ၣ်လီၤ. ဖဲတၢ်လၢအပာ်ဖျါထီၣ်ဝဲဒၣ်ဖဲန့ၣ် ဖဲတၢ်ကတိၤ ဖဲ 13 ဆၢဖိ 11 န့ၣ် နၣ်ရံၣ်ဘၣ်လံ, နၣ်ရံၣ်ဘၣ်လံ လၢပကဖုးသ့နီၣ်. အခီပညီန့ၣ် တနံၤညါအံၤတၢ်လၢ ပဝဲသ့ၣ်တဖၣ်န့ၣ် ပအိၣ်လၢလီၢ်မံခိၣ်ပူၤကိးဂၤဒဲးလီၤ. ပမံပူၤကိးဂၤဒဲးလီၤ. ဘၣ်ဆၣ်တၢ်လၢပှၤကညီန့ၣ် ပပၢၢ်ထီၣ် အိၣ်ဝဲဒၣ်ခံမျိုး, ပထံၣ်ဘၣ်မ့ၢ်လၢပယီၤကျိာ်ဒ်တဲဝဲဒၣ် နိုးတာ, နိုးတာက ပထံၣ်လၢတၢ်မနုၤလဲၣ်, အဝဲပၢၢ်လီၤ တၢ်သီၣ်နၢ်ဟူခဲလၢာ်, ပှၤဖီအီၣ်တၢ်တ့အီၣ်တၢ်သ့ၣ်ညါခဲလၢာ် ဘၣ်ဆၣ်တမ့ၢ်ထးဒံး. မ့ၢ်လံာ်စီဆှံခံန့ၣ် တဲဝဲဒၣ်လၢအမ့ၢ်ဒၣ် ဖုးသ့နီၣ်ထီၣ်ခံန့ၣ် အခီပညီမ့ၢ်ဒၣ် Satan, Satan တမ့ၢ်လၢနအိၣ်လၢလီၢ်မံခိၣ်ဒီး ဟံးစ့ၣ်. အဂ့ၢ်ဒ်အံၤ, ခဲကနံၣ်အံၤ တၢ်အုၣ်က့ၤခီၣ်က့ၤပှၤအိၣ်ဘူးန့ၣ် ပနာ်ဆိတၢ်အခီၣ်ထံး, တၢ်အုၣ်က့ၤခီၣ်က့ၤလၢပတဲကစၢ်ခရံာ်ကဟဲက့ၤ, တၢ်အုၣ်က့ၤခီၣ်က့ၤလၢကစၢ်ယွၤကတဲာ်ကတီၤန့ၣ် ပမ့ၢ်စးကွၢ်ဒီး မဟါကတသီန့ၣ် တနံၤညါအံၤဘူးထီၣ်ဒီးကဒီးတသီကဒီးလံ. အဃိန့ၣ် မ့ၢ်တၢ်တခါလၢပဘၣ်ကတဲာ်ကတီၤပသးန့ၣ်လီၤ. မုၢ်နၤကလၢာ်တ့ၢ်ဒီးမုၢ်ဆါဘူးထီၣ်လံ, မၤသးဒ်န့ၣ်ဒီး တနံၤညါအံၤ တၢ်လၢပမၤအီၤညီနုၢ် လၢအမ့ၢ်ဝဲဒၣ် တၢ်ခံး လၢပစံးဝဲဒၣ်တၢ်လၢအတြီကစၢ်ယွၤအတၢ်ဆိၣ်ဂ့ၤအကျဲ လၢတၢ်တဘၣ်ကစၢ်ယွၤအသးသ့ၣ်တဖၣ်အံၤန့ၣ် တဲဝဲဒၣ်ဖဲန့ၣ် ပာ်ကွံာ်သကိးတက့ၢ် တမ့ၢ်တဂၤ တၢ်လၢပမၤန့ၣ်တနံၤညါအံၤဘၣ်လံ ဘၣ်လံ, မ့မ့ၢ်တနံၤညါအံၤအတၢ်အိၣ်မူလၢပကဘၣ်ဟံးထီၣ်ဖီၣ်ထီၣ်က့ၤဒ်န့ၣ် မ့ၢ်ဝဲဒၣ်တၢ်မနုၤလဲၣ်, ဟံးထီၣ်သကိး တၢ်ကပီၤအစုကဝဲၤ. ခီပညီန့ၣ် တနံၤညါအံၤပကထံၣ်ဘၣ်ဝဲဒၣ် ခဲဒီးပကမၤလိပကထံၣ်န့ၣ်လီၤ. အဃိန့ၣ် ဖဲန့ၣ်တဲဝဲဒၣ် ဒ်လၢမုၢ်ဆါအသိးန့ၣ် လဲၤသကိးတၢ်ဂ့ၤဂ့ၤဘၣ်ဘၣ်တက့ၢ်. တနံၤညါအံၤပာ်သူၣ်ပာ်သး တၢ်အိၣ်မူလၢပလဲၤတၢ်န့ၣ် လဲၤသကိးဂ့ၤဂ့ၤဘၣ်ဘၣ်, တမ့ၢ်လၢပသးအတၢ်မိၣ်န့ၢ်သးလီနီတခါဘၣ်. မ့မ့ၢ်တခီန့ၣ် ကမ့ၢ်လၢကစၢ်ယွၤအတၢ်ဘၣ်အသးန့ၣ်တက့ၢ်. ဒီးကူထီၣ်သိးထီၣ်ကစၢ်ယ့ၣ်ၡူးခရံာ်န့ၣ်တက့ၢ်. အဃိန့ၣ် ဟးထီၣ်ဆၢကတီၢ်နၤအံၤန့ၣ် ပအဲၣ်ဒိးမၤလိသကိးဝဲဒၣ် လီၤဆီဒၣ်တၢ်လံာ်စီဆှံတဆၢအံၤ ဒီးအတၢ်ဘၣ်ထွဲသ့ၣ်တဖၣ် လၢပကဟံးန့ၢ် ဒီးမၤလိသကိး, ဒီးတဟါညါအံၤ တမ့ၢ်ပဝဲသ့ၣ်တဖၣ် ပလၢထီၣ်ပာ်ထီၣ် ဒ်ကစၢ်ကဒါတဲ ဒ်ဘၣ် ဘၣ်ဆၣ် ခီဖျိလၢပနၢ်ဟူ ဒီးပဝဲသ့ၣ်တဖၣ် လၢပကမၤထွဲန့ၣ်လီၤ. အဃိန့ၣ် တချုးလၢပဝဲသ့ၣ်တဖၣ် ပလဲၤဒံးလၢတၢ်ဟံးန့ၢ်ကစၢ်ကလုၢ်ကထါ လၢယွၤအတၢ်အၢၣ်လီၤအံၤအပူၤတဖၣ်ဒီး အဆိကတၢၢ် တနံၤညါအံၤ ပဝဲသ့ၣ်တဖၣ် ပကဖးသကိးလံာ်စီဆှံတဆၢခံဆၢ လၢပဝဲသ့ၣ်တဖၣ် ပကမၤစၢၤဝဲဒၣ် ကမၤစၢၤဝဲဒၣ် တၢ်မၤလိကစၢ်ကလုၢ်ကထါတဟါညါအံၤ ဒ်အခီပညီန့ၣ် ဒ်သိးပက highlight က့ၤဝဲဒၣ် ပမၤလိလံာ်စီဆှံတခါအံၤ ကစိာ်ကဖီထီၣ်က့ၤ တၢ်မၤလိလံာ်စီဆှံတခါအံၤ 1ကရံၣ်သူး အဆၢဖးဒိၣ် 7 အဆၢဖိ 31, 1ကရံၣ်သူး အဆၢဖးဒိၣ် 7 အဆၢဖိ 31, ပမ့ၢ်ထံၣ် ပကဖးသကိး လၢတဟါညါအံၤကစၢ်ယွၤ အကလုၢ်ကထါ ကတိၤတၢ်ဒီးပှၤ, ဒီးတဟါညါအံၤဒ်ဝံသးစူၤလီၤ. တဘၣ်ဆိကမိၣ်လၢယသိၣ်လိသုတဂ့ၤ, ယဲစ့ၢ်ကီး တမ့ၢ်ယသိၣ်လိကသ့ဘၣ်. ယွၤအသးမုၢ်စီဆှံ ကသိၣ်လိမစါပဝဲသ့ၣ်တဖၣ်လၢပကလၢထီၣ်ပာ်ထီၣ် ဒ်အတၢ်မ့ၢ်တၢ်အသိးန့ၣ်တက့ၢ်. တဲဝဲဒၣ်ဒ်လဲၣ်. ဒီးပှၤလၢအမၤအအံၤတဃၣ်အတၢ်, ဒ်ပှၤလၢအတမၤဘၣ်နးကဲၣ်ဆိးအသိးန့ၣ်လီၤ. အဂ့ၢ်ဒ်အံၤ, တၢ်အိၣ်လၢခိအံၤ အက့ၢ်အဂီၤဒံကွံာ်ဝဲလီၤ. ဟီၣ်ခိၣ် တနံၤညါအံၤ ပမ့ၢ်ကွၢ်ဝဲဒၣ် ဖဲခ့ခါလံာ်စီဆှံန့ၣ် တဲဝဲဒၣ်ဒ်အံၤ, ဟီၣ်ခိၣ်တဘ့ၣ်အံၤ ဒ်အအိၣ်ဝဲခဲကနံၣ်အံၤအသိးန့ၣ် တအိၣ်ကၢအိၣ်ခိးဝဲယံာ်ယံာ်လၢၤဘၣ်. ပမ့ၢ်ကွၢ်လၢခ့ခါအကျိာ်န့ၣ် ဟီၣ်ခိၣ်တဘ့ၣ်အံၤ ဒ်အအိၣ်ကၢအိၣ်ခိးခဲကနံၣ်အံၤအသိးန့ၣ် တအိၣ်လၢ တအိၣ်ကၢအိၣ်ခိးဝဲယံာ်ယံာ်လၢၤဘၣ်. အခီပညီန့ၣ် အဆၢကတီၢ်လၢ ဟီၣ်ခိၣ်တဘ့ၣ်အံၤ အစိၤကကတၢၢ်န့ၣ် ဘူးထီၣ်တသီတသီလၢပဂီၢ်န့ၣ်လီၤ. ကွၢ်ကဒီးခံဆၢတဆၢ, 2ပ့းတရူး အဆၢဖးဒိၣ် 1 အဆၢဖိ 9, 2ပ့းတရူး, ပကွၢ် 2ပ့းတရူး အဆၢဖးဒိၣ် 1 အံၤ ပကထံၣ်ဘၣ်ဝဲဒၣ် 19, 2ပ့းတရူး 1 ဆၢဖိ 19 န့ၣ် ပမ့ၢ်ထံၣ် ကစၢ်ယွၤကလုၢ်ကထါအၢၣ်လီၤတၢ်ဒီးပဝဲသ့ၣ်တဖၣ်ဒ်လဲၣ်. ဒီးပအိၣ်ဒီးဝံအကလုၢ် ဂၢၢ်န့ၢ်ကျၢၤန့ၢ်အလီၢ်တက့ၢ်. လၢသုဂ့ၤကွၢ်ထံအီၤ ဒ်မ့ၣ်အူဒၢကပီၤထီၣ်လၢတၢ်ခံးအလီၢ်အသိး, တုၤလၢမုၢ်ဆ့ၣ်ထီၣ်ဒီး ဆၣ်တူၢ်ဂီၤထီၣ်ဘးလၢသုသးကံၢ်ပူၤန့ၣ်လီၤ. တဲဝဲဒၣ် ပမ့ၢ်ကွၢ်လၢ ခ့ခါကျိာ်ဒီးလံာ်စီဆှံအခီပညီလၢ တၢ်ပာ်ဖျါအီၤန့ၣ် ဝံအတၢ်ကတိၤလၢဟီၣ်ခိၣ်လၢအခံးခဲအံၤန့ၣ် မၤသ့ၣ်သ့ၣ်ကလီၤဂာ်ဒီးပကွၢ်ဝဲဒၣ်မ့ၣ်အူဒၢဆံးဆံးဖိ လၢပကထံၣ်တၢ်အဂီၢ်လီၤ. ဟီၣ်ခိၣ်လၢဘၣ်တၢ်ကးဘၢအီၤတဘ့ၣ်အံၤန့ၣ် တနံၤညါအံၤဝံတၢ်ကတိၤသ့ၣ်တဖၣ်ကလီၤဂာ်ဒီးမ့ၣ်အူဒၢဖိတၢ်ကပီၤဆံးဆံးဖိ လၢပကထံၣ်တၢ်အဂီၢ်လီၤ. ဘၣ်ဆၣ်မုၢ်နၤန့ၣ်ယီၢ်ဝံၤန့ၣ် တၢ်ကဟဲက့ၤကပီၤထီၣ်လီၤ. တုၤဆၣ်တူၢ်ဂီၤဟဲက့ၤကပီၤထီၣ်က့ၤန့ၣ် ပကထံၣ်ဘၣ်ဝဲဒၣ်လၢ ဝံအတၢ်ကတိၤသ့ၣ်တဖၣ်အံၤအိၣ်ဒၣ်ကဒိၣ်ထီၣ်ဒိၣ်ထီၣ်ဒိၣ်ထီၣ်ဆူညါဟါမၢ်ဒ်တဟါမၢ်ဘူး. အဃိန့ၣ် ပကထံၣ်ဘၣ်ဝဲဒၣ်ဖဲ လီၣ်ဖျါ 22 အဆၢဖိ 16 န့ၣ် ဆၣ်တူၢ်ဂီၤ လၢလံာ်စီဆှံတဘ့ၣ်ပာ်ဖျါန့ၣ် လီၣ်ဖျါ 22 ဆၢဖိ 16 န့ၣ် မ့ၢ်တဲဝဲဒၣ်ဒ်လဲၣ်. ပတၢ်ကွၢ် ယၤယ့ၣ်ၡူး မၢလီၤယကလူးဟဲအုၣ်အသးလၢတၢ်န့ၢ်တဖၣ်လၢသု, လၢတၢ်အိၣ်ဖှိၣ်တဖၣ်အပူၤလီၤ. ယမ့ၢ်စီၤဒၤဝံးအဂံၢ်, ဒီးအစၢၤအသွဲၣ်, ဒီးယမ့ၢ်ဆၣ်တူၢ်ဂီၤကတြံၢ်ကတြိာ်လီၤ. အဃိ တနံၤညါအံၤကစၢ်ခရံာ် အတၢ်ဂ့ၢ်တၢ်ကျိၤ လၢတၢ်ကမၤအသးလၢအဝဲဒၣ် အမုၢ်နံၤမုၢ်သီန့ၣ် အခဲအံၤဝံသ့ၣ်တဖၣ်တဲမၤသးဖျါသးကဒုဒုကဒုဒု လၢဟီၣ်ခိၣ်တဘ့ၣ်လၢတၢ်ခံးဒိၣ်ဘၢလီၤ. ဘၣ်ဆၣ်မုၢ်တနံၤလၢဆၣ်တူၢ်ဂီၤလၢအမ့ၢ်ကစၢ်ခရံာ် အတၢ်မ့ၢ်ဟဲက့ၤလီၤန့ၣ် တၢ်သ့ၣ်တဖၣ်အံၤကဒိၣ်ထီၣ်ဒိၣ်ထီၣ်ဝဲဒၣ် လၢကလၢထီၣ်ပှဲၤထီၣ်အဂီၢ်လီၤ. အဃိဒီး တဟါညါအံၤပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် တၢ်မၤလိလံာ်စီဆှံတဟါညါအံၤဒ်ကမ့ၢ်ဝဲဒၣ် တၢ်ဒုးပလီၢ်ပှၤ တၢ်ဘုးဖုသံနီၢ်ပှၤ ဒီးဒိၣ်ကတၢၢ်ကမ့ၢ်စ့ၢ်ကီး တၢ်လၢပကဘၣ်ပာ်သူၣ်ပာ်သးက့ၤန့ၣ်လီၤ. အဂ့ၢ်ဒ်လဲၣ်, ပဝဲသ့ၣ်တဖၣ် ပမ့ၢ်အိၣ်လၢပဟံၣ်ပဃီန့ၣ်ဘၣ်သ့ၣ်သ့ၣ် တမ့ၢ်ပကဖးသကိးလံာ်စီဆှံသ့ၣ်တဖၣ်အံၤဘၣ်. ဘၣ်ဆၣ်ခဲအံၤပစးဘျုးဖှိၣ်အဃိ ကဲပကဖးကွၢ်ဖဲမးသဲ 24 အဆၢဖိ 29, 31 အီၤ, ဖဲန့ၣ်တဲဝဲဒၣ်တၢ်မနုၤလဲၣ်. မးသဲ 24 အဆၢဖိ 29, တုၤလၢ 31 အဃိန့ၣ် မ့ၢ်ဝံၤဒီး ပကလဲၤသကိးဆူ တၢ်ဟံးန့ၢ်ကစၢ်အကလုၢ်ကထါ တၢ်မၤလိ လၢပကဟံးန့ၢ်အီၤန့ၣ်လီၤ. လံာ်စီဆှံသၢတီၤဒ်မ့ၢ်ဝဲဒၣ် တၢ် highlight က့ၤဝဲဒၣ် တနံၤညါအံၤဟီၣ်ခိၣ်, တနံၤညါအံၤကစၢ်အကလုၢ်ကထါ, ဒီးတနံၤညါအံၤတၢ်လၢကစၢ်ခရံာ်မ့ၢ်က့ၤ ကစၢ်အမုၢ်တနံၤမ့ၢ်တုၤန့ၣ် တၢ်ကမၤအသးသ့ၣ်တဖၣ်လီၤ. ကဲ ပကွၢ်မးသဲ 24 အဆၢဖိ 29 အဆၢဖိ 31 တဲဝဲဒၣ်ဒ်လဲၣ်. ဒီးလၢမုၢ်နံၤတဖၣ်န့ၣ် အတၢ်နးတၢ်ဖှီၣ်အလီၢ်ခံ, မုၢ်ကခံးလီၤဝဲတကီၢ်ခါ, ဒီးလါတဟ့ၣ်လီၤဘၣ်အတၢ်ကပီၤဘၣ်, ဒီးဆၣ်ဖိကလီၤတဲာ်လၢမူခိၣ်, ဒီးမူခိၣ်အစိကမီၤတဖၣ်န့ၣ် ကဟူးဝးဝဲလီၤ. ဒီးတုၤနံၤတစု ပှၤကညီဖိခွါအတၢ်ပနီၣ် ကအိၣ်ဖျါထီၣ်လၢမူခိၣ်လီၤ. ဒီးတုၤနံၤတစု ပှၤဟီၣ်ခိၣ်ဖိအကလုာ်ခဲလၢာ် ကဟီၣ်ဝဲယၢၤဝဲ, ဒီးကထံၣ်ဘၣ်ပှၤကညီဖိခွါအံၤဟဲလီၤလၢမူခိၣ်အတၢ်သးကညီၤဒိၣ်လီၤ. ဒီးအဝဲဒၣ်န့ၣ် ကမၢလီၤအကလူးတဖၣ် အိၣ်ဒီးကွဲးအသီၣ်ဖးဒိၣ်, ဒီးကဒုးအိၣ်ဖှိၣ်ရိဖှိၣ်အပှၤလၢအဃုထၢအီၤတဖၣ် လၢအအိၣ်လၢမူးပၢ်ကလံၤကျိၤ, ကလံၤလွံၢ်ကျိၤလၢမူထံးအဝဲတခီ, ပၢၢ်လၢမူထံးအဝဲတခီလီၤ. ဖဲန့ၣ်ပထံၣ်ဘၣ်ဝဲဒၣ် ကစၢ်ခရံာ်ဒ်အဝဲတဲဝဲဒၣ်အသိး, တနံၤညါအံၤပဝဲသ့ၣ်တဖၣ် ပမ့ၢ်တပာ်သူၣ်ပာ်သးဘၣ်ဆၣ်, တုၤအဝဲဒၣ်မ့ၢ်ဟဲက့ၤလီၤဝဲဒၣ်န့ၣ် တၢ်ကမၤဝဲဒၣ်အသးဒ်အံၤ လီၤဆီဒၣ်တၢ်ဖဲန့ၣ်န့ၣ် ပကထံၣ်ဘၣ်ဒၣ် ပှၤအိၣ်ဝဲဒၣ်ခံဖု လၢအထံၣ်ဝဲဒၣ် ပှၤကညီဖိခွါအံၤ ဟဲက့ၤဒီး ကအိၣ်ဒီးတၢ်ဟီၣ်တၢ်ယၢၤ ခီဖျိလၢ အဝဲသ့ၣ်တဖၣ် တကတဲာ်ကတီၤဘၣ်အသးဒံးဘၣ်. ဖဲန့ၣ်ကစၢ်ယွၤကနီၤဖးကွံာ်ဝဲဒၣ် ပှၤခံဖုလၢအဝဲဒၣ်အမဲာ်ညါန့ၣ်လီၤ. အဃိန့ၣ် အါထီၣ်ဆၢကတီၢ်နၣ်ရံၣ်အံၤ ပဝဲသ့ၣ်တဖၣ်သတူၢ်ကလာ်, တၢ်လၢတၢ်ကတိၤသတူၢ်ကလာ်န့ၣ် နမၤတၢ်မနုၤမးတသ့လၢၤဘၣ်. တၢ်အိၣ်မူစ့ၢ်ကီး သတူၢ်ကလာ်, နမၤတၢ်မနုၤမးတသ့လၢၤဘၣ်. မၤကဖဲသရၣ်မုၣ်ဒိၣ်ထီၣ်တဆါအံၤအခါန့ၣ် ပဝဲသ့ၣ် ဘါယွၤဝံၤဒီးပတဲပကလဲၤအိၣ်သကိးသရၣ်မုၣ်, ဖဲန့ၣ် ပညါတဂၤ ပတဲပကလဲၤသကိး ပခီနၤ ဒီးအဝဲဒၣ်တဲဒၣ် တဆဲးပှၤဖိဘၣ် ပခီကီတဟါမၢ်လီၤက့ၤ ပတဖျၢၣ်ပကလဲၤ, ပလဲၤ ပဘါသကိးယွၤ ပထံၣ်ဘၣ်လၢသရၣ်မုၣ် တၢ်ဘှံးသးကတိၤတၢ်တကဲဘၣ်, ပဘါယွၤတဲတဲဒီးပဝဲသ့ၣ်တဖၣ် ပဟဲက့ၤလီၤ. ဒီးမ့ၢ်နၤခီပှၤဆဲးဖိလၢသရၣ်မုၣ်တအိၣ်လၢၤဘၣ်, ဖဲမ့ၢ်အဝဲတဲဒၣ်ဒ်လဲၣ်, ယမ့ၢ်သ့ၣ်ညါ ယမၤချုးတၢ်ဟီ ယသးတစဲးဖိဒီးဝံၤလီၤ. အခဲဒ်ဘၣ်မလဲၣ်, ယကတိၤတၢ်ဒီးအီၤတသ့လၢၤဘၣ်, သတူၢ်ကလာ် နမၤတၢ်မနုၤမးတန့ၢ်လၢၤဘၣ်. အဃိကသံၣ်သရၣ်တဂၤ ထံၣ်ဝဲဒၣ်ဖိသၣ်တဂၤအကိာ်ယူၢ်ဖးဒိၣ်ကံ, သးကညီၤဝဲဒၣ်, ဒီးကွဲးဝဲဒၣ်, ကွဲးဝဲဒၣ်အကိာ် တၢ်ပှၤဝဲ professional န့ၣ် ကွဲးဝဲဒၣ်ဖိသၣ်တဂၤအကိာ်ဝံၤခဲလၢာ် ကစၢ်ဖိသၣ်တဂၤမ့ၢ်စ့တပျ့ၤဒံးဘၣ်. ဒီးအဝဲဒၣ်ကဘၣ်က့ၤတၢ်အိၣ်အဃိသတးတဲဝဲဒၣ် nurse မုၣ်တဂၤန့ၣ်, ယတဲနၤ ဖိသၣ်တဂၤအံၤတုၤအပၢၢ်လီၤတဘျီဃီန့ၣ် တၢ်လၢနကဘၣ်မၤတၢ် ဘၣ်ဒိအိၣ်နုာ်ကသံၣ်ထံတခါအံၤလၢအကိာ်ပူၤ, တဘၣ်ကတိၤတၢ်ဘၣ် တဘၣ်ဟီၣ်ဘၣ်. ဒီးကသံၣ်သရၣ်က့ၤလီၤ nurse မုၣ်ခီ တၢ်ဖိသၣ်န့ၣ်မ့ၢ်စ့ကပျံၤခဲလၢာ်မး နတသ့ၣ်ညါန့ၣ်, ခီခီခီဝဲဒၣ်ဖဲအဝဲဒၣ်ဟးထီၣ်လၢတၢ်ချၢတဘျးဟဲက့ၤဝဲထံၣ်ဖိသၣ်တဂၤမဲာ်ချံကျိာ်, ဃုမတၤမၤတဘၣ်ဘျီဟီၣ်, တၢ်ပှၤကွဲးနၤဝံၤနဟီၣ်ဘျီဒီး အကိာ်လၢ ဘျီအဝဲဆဲးလီၤဖိလၢကသံၣ်သရၣ်အိၣ်, ကသံၣ်သရၣ်အိၣ် ဖိသၣ်တဂၤအကိာ် အဆိယိသ့ၣ်တဖၣ်ထူၣ်ဖျိလၢာ်လံ, ဖဲန့ၣ်ကသံၣ်သရၣ်ဆၢ ယတဲနၤ မၤတၢ်ဒ်အံၤ နတမၤဆိဝဲ, တဲဝဲဒၣ် ယဲစ့ၢ်ကီးဖဲအဝဲဒၣ်ကိးအခါန့ၣ် ယဘၣ်မၤတၢ်မနုၤ, ယမၤတၢ်မနုၤမးတသ့လၢၤဘၣ်. အဃိပဝဲသ့ၣ်တဖၣ် တၢ်ကတိၤလၢပသူန့ၣ် ယစုခုၣ်လီၤခီၣ်ခုၣ်လီၤညါ, ပသူန့ၣ်ဒ် ဘူးတ့ၢ်မးလၢ ပအါတက့ၢ်ပသူတၢ် ဘၣ်ဆၣ်ယဆိကစၢ်ခရံာ်မ့ၢ်ဟဲက့ၤဒ် ကစၢ်ယထံၣ်နၤ ယစုခုၣ်လီၤခီၣ်ခုၣ်လီၤ အရေးတပါလၢ အကျိုးတဝံၣ်လၢ တန့ၢ်လၢ အဃိတနံၤညါအံၤ ပဝဲသ့ၣ်တဖၣ် ပဘၣ်ပာ်သူၣ်ပာ်သး လၢတနံၤညါအံၤ တၢ်အိၣ်သး, တနံၤညါအံၤ ပဝဲသ့ၣ်တဖၣ် ပိာ်မူဖံးကိးဂၤန့ၣ် ယတဲထီဘိလီၤ. တနံၤညါအံၤ ပဖုသရၣ်ဒိၣ်မူလၢာ် အဝဲဒၣ်တချုးသံခါ မၢပှၤထီၣ်ဃာ်န့ၢ်ဝဲဒၣ်အစု လၢမူခိၣ်, စီၤပသရၣ်ဒိၣ်မူလၢာ်န့ၣ် အဝဲဒၣ် အတၢ်အိၣ်မူန့ၣ် အကအိၣ်မူဝဲဒၣ်ဒ်လဲၣ်န့ၣ် အဝဲဒၣ်ပာ်လီၤဝဲဒၣ်အသိး အကသံဒ်လဲၣ်န့ၣ်ပာ်လီၤဝဲ. ဝဲတနီၤနီၤန့ၣ်လဲၤတဲတၢ်သံလီၤဝဲတတုၤလိာ်ဒံး, အဃိန့ၣ်တနံၤအံၤ ပအိၣ်မူအဂ့ၤကတၢၢ်အသိး ပကသံဒ်လဲၣ်န့ၣ် ပကဘၣ်ဆိကမိၣ် မ့တမ့ၢ်ဒံးဘၣ်မလဲၣ်, တတုၤကလးန့ၣ် တၢ်မ့ၢ်မၤသးန့ၣ် နကွၢ် ပမ့ၢ်ကွၢ်တၢ်လၢတၢ်ကစီၣ်ပူၤန့ၣ် ဒီးပတၢ်ဂ့ၢ်လၢပဖးပသးတမုာ်ဘၣ်. သရၣ်မုၣ်စုကွံာ်သးအိၣ်တတီၤဖိတၢ်ကစီၣ်ဟဲထီၣ်, ယသးတမုာ်ဘၣ်, အိၣ်တတီၤဖိဟဲထီၣ်လီၤ. ပတံၤသကိးသရၣ်ဒိၣ်လၢၢ်မူ ထီၣ်ကၠိဒ်သိးသိးလီၤ. အဝဲဒၣ်ဘၣ်ထံၣ်သံလၢဟံၣ် မ့ၢ်တၢ်ဂ့ၢ်မနုၤလဲၣ်, တံတံကၠၢကၠၢဒ်ဝဲတသ့ၣ်ညါအိၣ်ဒၣ် ပှၤဟးခးမၤနာ်က့သံလံ ဒီးပဖိတဂၤလၢပဘါထုကဖၣ်လၢအဂီၢ် အဝဲစ့ၢ်ကီးသံလံ. ဆိဒီးန့ၣ် second န့ၣ်အမံၤအပှၤသံလီၤ. စီၤတနံၤအံၤပဝဲသ့ၣ်တဖၣ် မ့ၢ်ပဝဲသ့ၣ်တဖၣ် ပမုၢ်နံၤအိၣ်ခဲလၢာ်. ပတံၤသရၣ်ဒိၣ် Wallace မၠး တၢ်ကတိၤတခါလၢတဲဝဲဒၣ်ဒ်လဲၣ်, ပှၤကညီဒ်သိးနဒီးလ့ၣ်မ့ၣ်အူလီၤ, နဘူၣ်တၢ်တုၤဒီး နမၤဆံးလီၤလီၤ. အဃိန့ၣ် ဝဲပဘူၣ်တၢ်အီၤန့ၣ် မ့ၢ်အိၣ်ဖဲလဲၣ်ပတသ့ၣ်ညါဘၣ်. အဃိပကဘၣ်အိၣ်မူကဲထီၣ်ဝဲဒၣ် တၢ်ကပီၤလၢပှၤလၢအဘၣ်ထွဲဒီးပှၤအဂီၢ်န့ၣ်လီၤ. အဃိန့ၣ် တနံၤအံၤတၢ်လၢပအဲၣ်ဒိးဆိကမိၣ်က့ၤ ဒီးပှၤလၢအမၤထွဲကစၢ်အကလုၢ်ကထါသ့ၣ်တဖၣ်, တၢ်သ့ၣ်တဖၣ်လၢပတဲအီၤဒုး ကမၤသးသပှၢ်ကတၢၢ်လီၤ. ဘၣ်ဆၣ်ပှၤအိၣ်ဝဲဒၣ်တနီၤလၢ ဘၣ်သ့ၣ်သ့ၣ် တပာ်သူၣ်ပာ်သးဘၣ်. ဘၣ်ဆၣ်ပဝဲသ့ၣ်တဖၣ်လၢလံာ်စီဆှံအပူၤန့ၣ် ပှၤလၢအမၤထွဲကစၢ်အကလုၢ်ကထါသ့ၣ်တဖၣ် တၢ်ဆိၣ်ဂ့ၤ ဒီးတနံၤညါအံၤတၢ်လၢကစၢ်ယွၤကတဲာ်ကတီၤ ပကထိးက့ၤ ဒီးပတၢ်အိၣ်မူ ဒီးပဝဲသ့ၣ်တဖၣ် ပကလဲၤသကိးတၢ်န့ၣ်တက့ၢ်. တနံၤအံၤ ပကကွၢ်ဝဲဒၣ်ဖဲလံာ်စီဆှံပူၤ ပှၤလၢကစၢ်ယွၤအကလုၢ်ကထါလီၤဘၣ်လၢအလိၤ လၢတၢ်မၤသး, စီၤက့ပသးလီၤဘှါဘၣ်, သရၣ်မုၣ်မူကဘါထုကဖၣ် ပသးလီၤဘှါလၢတၢ်အကလုာ်ကလုာ်လီၤ. ကဲပကဖီကး ယိၤၡူအဆၢဖးဒိၣ် 1 အဆၢဖိ 2 ဒီး 3 န့ၣ်, ပကဟံးဖရုလၢတနံၤအံၤလံာ်စီဆှံအဆၢဖိ 2 လီၤ, ခံဆၢအံၤန့ၣ်လီၤ. တၢ်မၤသးလၢတၢ်ခရံာ်တၢ်ကတိၤကလၢထီၣ်ပှဲၤထီၣ်လီၤ. ဘၣ်ဆၣ်ပကဟံးဖရုလၢတနံၤညါအံၤ လံာ်စီဆှံခံဆၢအံၤန့ၣ်လီၤ. ကဲဖးကွၢ်ယိၤၡူအဆၢဖးဒိၣ် 1 အဆၢဖိ 2 တုၤလၢ 3 တဲလဲၣ်. ယိၤၡူအဆၢဖးဒိၣ် 1 အဆၢဖိ 2 တုၤလၢ 3 န့ၣ်တဲလဲၣ်. ယခ့ယပှၤစီၤမိၤၡ့သံလံဝဲလံ. ဒီးခဲကနံၣ်အံၤ, ဂဲၤဆၢထၢၣ်လဲၤခီဂာ်ယၤဒ့ၣ်အံၤ, နဲဒၣ်ဒီးပှၤဂီၢ်မုၢ်ခဲလၢာ်အံၤ, ဆူကီၢ်လၢယဟ့ၣ်လီၤလၢအီၤ, လၢပှၤအံၣ်စရ့လးဖိန့ၣ်တက့ၢ်. ကယဲၢ်တၢ်အလီၢ်ဖဲသုခီၣ်ညါသးယီၢ်အီၤတပူၤလၢ်လၢ်န့ၣ်, ယဟ့ၣ်သု, ဒ်ယစံးဘၣ်စီၤမိၤၡ့အသိးန့ၣ်လီၤ. စီၤမိၤၡ့သံ, ပှၤအံၣ်စရ့လးဖိသ့ၣ်တဖၣ်ကဘၣ်မၤတၢ်မနုၤလဲၣ်, ဆိကမိၣ်တၢ်မနုၤမးတဘၣ်လၢၤဘၣ်. ဒီးပထံၣ်ဘၣ်လၢအဝဲသ့ၣ်မၤသ့လၢဟီၣ်တခါလီၤ. ဟီၣ်ပသ့ဝဲဒၣ်အနံၤ 30, တလါညါ မ့ၢ်မၤဟီၣ်ဒ်လဲၣ်ဒ်ပတသ့ၣ်ညါဘၣ်. ဘၣ်ဆၣ်ဟီၣ်ဝဲဒၣ်အနံၤ 30, ဖဲန့ၣ်န့ၣ် ကစၢ်ယွၤအplanအီၤတလၢထီၣ်ပှဲၤထီၣ်ဒံး, ဘၣ်ဆၣ်အခိၣ်နၢ်သံလံ. ဘၣ်ဆၣ်တၢ်လၢကစၢ်ယွၤန့ၣ်ဘၣ်နၢ်ပၢၢ်အီၤတခါ, အဝဲဒၣ်အplanန့ၣ် ကလဲၤဒၣ်ဝဲ ဒ်အသးအိၣ်ဝဲဒၣ်အပှၤဂီၢ်မုၢ်သ့ၣ်တဖၣ်ကတုၤအသိးန့ၣ်, ခိၣ်နၢ်သံသ့, တၢ်ကီတၢ်ခဲအိၣ်သ့, ဘၣ်ဆၣ်ကစၢ်ယွၤဒ်န့ၣ် မ့ၢ်ကစၢ်ယွၤတဂၤလၢသံတသ့ဘၣ်, ဒီးတၢ်ကီတၢ်ခဲတအိၣ်ဒီးဘၣ်အဃိန့ၣ်, စီၤယိၤၡူအသးလီၤဘှါ, ကဲပကမၤဒ်လဲၣ်. ပတထံၣ်ဘၣ်လၢစီၤမိၤၡ့အလဲၤထးအိၣ်ဘၣ်. ဘၣ်ဆၣ်ဖဲန့ၣ် ကစၢ်ယွၤတဲဒၣ်စီၤယိၤၡူန့ၣ် ဖဲဒၣ်မလဲၣ်, ခဲကနံၣ်အံၤ ဂဲၤဆၢထၢၣ်, ဒ်သိးမုၢ်ကပတဲလီၤ တၢ်ဆၢကတီၢ်ဘၣ်လၢတၢ်မလဲၣ်, ဖုသံနီၣ်ထီ, ခဲကနံၣ်အံၤ ဂဲၤဆၢထၢၣ် လၢနကခီဂာ်ထံကျိယၤဒ့ၣ်အံၤန့ၣ်တက့ၢ်. အခီပညီထံကျိ မ့ၢ်တၢ်ကီတၢ်ခဲ, မ့ၢ်ဝဲဒၣ်တၢ်လၢအိၣ်နီၣ်အသးလၢပမဲာ်ညါ. အဃိပဝဲသ့ၣ်တဖၣ် တနံၤညါအံၤ ပှၤအံၣ်စရ့လးဖိသ့ၣ်တဖၣ် အသးကလီၤဘှါထဲလဲၣ်. ခိၣ်နၢ်တအိၣ်လၢၤဘၣ်. ခိၣ်နၢ်အသီသံၣ်ဘှဲလၢမ့ၢ်စီၤယိၤၡူ, ကစၢ်ယွၤတဲအီၤ, ဟီၣ်တဂ့ၤ, သးလီၤဘှံးလၢတၢ်ဂ့ၢ်ခါအံၤအဃိတဂ့ၤ. ခဲအံၤန့ၣ် ယတဲနၤဂဲၤဆၢထၢၣ် ဒီးလဲၤခီဂာ်ယၤဒ့ၣ်. ဆိဒီးတနံၤညါအံၤ တၢ်လၢအဲၣ်ဒိးဒုးနၢ်ပၢၢ်ပဝဲသ့ၣ်တဖၣ်န့ၣ်တၢ်မလဲၣ်, ခဲအံၤ ဂဲၤဆၢထၢၣ် ဒီးလဲၤ လၢတၢ်လဲၤလၢနကဘၣ်လဲၤဆူညါလၢယကဆှၢနၤတက့ၢ်. ဒ်န့ၣ်အသိးပဝဲသ့ၣ်ကိးဂၤဒဲး, ခဲအံၤ တၢ်သးလီၤဘှါကအိၣ်ဒီးပဝဲသ့ၣ်တဖၣ်လၢ ပတၢ်ကွၢ်ဆၢၣ်မဲာ်ပူၤလီၤ. ဘၣ်ဆၣ်ကစၢ်တဲ ခဲအံၤ ဂဲၤဆၢထၢၣ် ဖုသ့နီၣ်ထီၣ် ဒီးလဲၤလၢဆူညါလၢယကဆှၢနၤန့ၣ်တက့ၢ်. အဃိန့ၣ် တနံၤညါအံၤ တၢ်လၢကစၢ်ယွၤအကလုၢ်ကထါန့ၣ် တၢ်အိၣ်သးဂ့ၤနာ်က့ဘၣ်လီၤ. တၢ်အိၣ်သးတဂ့ၤနာ်က့ဘၣ်လီၤ. တၢ်မၤသးခဲအံၤ ဒီးတၢ်တာ်တၢ်ဒီးပှၤမုၢ်မဆါတနံၤန့ၣ် ပတဲလၢကီလီၤ. ဒီးကီခဲစဲဃဲးလီၤ. ဘၣ်ဆၣ်တနံၤညါအံၤ ပကထိၣ်သတြီၤကွၢ်က့ၤ တၢ်မၤအသးလၢလံာ်စီဆှံအပူၤ, ဖဲလံာ်ခံစီၤပၤအဆၢဖးဒိၣ် 7 ဖဲန့ၣ် ပကထံၣ်ဘၣ်ဝဲဒၣ် ကစၢ်အကလုၢ်ကထါအိၣ်ဝဲဒၣ်ဒ်လဲၣ်, ဒီးနဲနကဆၢထၢၣ်ဖဲလဲၣ်တပၤလဲၣ်. ပကကွၢ်ဝဲဒၣ် ပှၤအံၣ်စရ့လးဖိသ့ၣ်တဖၣ် ခီဖျိလၢသုးစူၤရံအသုးမုၢ် ဟဲကဝီၤဃာ်အီၤယံာ် 3 နံၣ်ဃၣ်ဃၣ်လံန့ၣ် ဟးထီၣ်တသ့, က့ၤနုာ်တသ့, နးန့ၢ်န့ၢ်တၢ်မနုၤလဲၣ်န့ၣ်မ့ၢ်ဒၣ် တၢ်အီၣ်တၢ်အီ ဃံးစ့ဝဲဒၣ်ဒိၣ်မးလီၤ. ဒီးခဲအံၤပသ့ၣ်ညါ တနံၤအံၤကစၢ်ယွၤအဘျုးအဖှိၣ်အဃိန့ၣ် ပလဲၤဘါယွၤလၢ လ့မၤ ဒီးပဒီပုၢ်ဝဲၢ်တဂၤ အဝဲဒၣ် တဲဒၣ်သးသူၣ်အိၣ်သးအိၣ်ဝဲဒၣ် ပဝဲပပှၤကညီကလုာ်သ့ၣ်တဖၣ်ဒိၣ်မး, ဘၣ်မနုၤစ့ၢ်ကီးပှၤဖီၣ်ပသ့စဲးကၢး, ဒီးပှၤဖီၣ်ပသ့ဝဲဒၣ်တၢ်မနုၤလဲၣ်, တၢ် license တအိၣ်ဘျီန့ၣ် အဝဲသ့ၣ်က့ၤမၤဝဲဒၣ်မနုၤလဲၣ်, လဲၤအိးထီၣ်န့ၢ်ဝဲဒၣ် ဒ်သိးမ့ၢ်တဲစိၤ transit လဲၤအိးထီၣ်န့ၢ်ဝဲဒၣ် အဝဲသ့ၣ်သိလ့ၣ်ယိာ်ဖဲန့ၣ်တခါ ဒီးအဝဲဒၣ်မၤဒၣ်လဲာ်န့ၣ် တၢ်ဝဲခီမီတသ့န့ၣ် ဟဲလီၤစိာ်ဝဲဒၣ် ဒ်သိးခဲအံၤစိၤ ဟဲလီၤစိာ်ဝဲဒၣ် ဒ်သိးမၤအံသၣ်လၢပတဲဒၣ်ဖးလၢ်, ဖးလၢ်, ဟဲလီၤစိာ်ဝဲဒၣ်တန့သၣ်, ဟဲလီၤစိာ်သယီ, လီၤစိာ်ဝဲဒၣ် အါကစၢၢ်ခိၣ်အတၢ်ဖိတၢ်လံၤခဲလၢာ်န့ၣ် အဝဲဒၣ်ကပှ့ၤန့ၢ်ဝဲဖဲန့ၣ်, ဒီးက့ၤဝဲဒၣ်အပှ့ၤဒ်သိးတီအူဖံလီၤ. တၢ်ဂ့ၤတခါန့ၣ်တၢ်မနုၤလဲၣ်, ပဒီပုၢ်ဝဲၢ်ပပှၤကလုာ်သ့ၣ်တဖၣ် တလိၣ်ဟဲ quality လိဒီး အဆိုင်ကယ်သ့ၣ်တဖၣ် မ့မ့ၢ်ဘျဲးဘဲနာ်က့ဘၣ်မနုၤလဲၣ်, က့ၤထီၣ်ဝဲဒၣ်သ့တဲနတၢ်ဒ်ဂ့ၤ, မ်တၢ်တခါအံၤဒ် နကဘၣ်ဃုနမဲာ်လၢပပှၤကလုာ် အါတၢ်တဲအိၣ်ထဲပပှၤကလုာ်လီၤ. အဃိန့ၣ် ပထံၣ်ဘၣ်ဝဲဒၣ် ဖံစ့ၢ်ကီးန့ၣ် တၢ်ပကထံၣ်ဘၣ်ဒၣ်လၢ တၢ်အီၣ်တၢ်အီကၤဝဲဒၣ်တုၤဒၣ်လဲာ်, တဲဒၣ်မနုၤလဲၣ်, စီၤပၤဟးဝဲဒၣ်လၢ ဝ့ၢ်ခိၣ်ဒုန့ၣ် ဖဲတြဲၤန့ၣ် နၢ်ဟူဝဲဒၣ်လၢ မိၢ်သ့ၣ်တဖၣ် ဖဲခံစီၤပၤအဆၢဖးဒိၣ် 20, ခံစီၤပၤအဆၢဖးဒိၣ် 6 အဆၢဖိ 28 န့ၣ်, ကစၢ်စီၤပၤဧၢ, မၤစၢၤပှၤ အက့ပဝဲမိၢ်သ့ၣ်တဖၣ်န့ၣ် ပအိၣ်ဖှိၣ်တၢၣ်ပီၣ်သကိး, ဒီးပဆိကမိၣ်လၢ ပအီၣ်သကိးဝဲဒၣ်ပဖိလံန့ၣ်လီၤ. ယဆိကမိၣ်ထဲဒ်တဟဲဒံးဘၣ်, မၤကတနံၤပအီၣ်ဝဲဒၣ်တဂၤအဖိ ဒီးတနံၤညါအံၤ ကမ့ၢ်ဝဲဒၣ်ယလဲၤန့ၣ်လီၤ. ဒီးမတၤတဂၤအဖိန့ၣ် နအီၣ်အညၣ်ကလီၤလဲၣ်. စီၤပၤန့ၣ်နၢ်ဟူဘျီန့ၣ်အသးဒိၣ်, တဲဝဲဒၣ်အံၤကမ့ၢ်ဒၣ်လၢယွၤအပှၤကညီတဂၤ အတၢ်ကတိၤအဃိလီၤ. တထံၣ်လီၤအသး လၢပတၢ်ဂံၢ်စၢ်ဘါစၢ်အဃိဘၣ်. အဃိန့ၣ်တနံၤညါအံၤ ယအဲၣ်ဒိးဆိကမိၣ်က့ၤ ပဝဲသ့ၣ်တဖၣ်အီၤ တနံၤညါအံၤမ့ၢ် ပဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲအံၤန့ၣ် သုဆိကမိၣ်ကစၢ်ယွၤအတၢ်ကမၣ်, မ့မ့ၢ် ဒ်လံာ်စီဆှံအသိး မ့ၢ်ပတၢ်လီၤတူာ်လီၤကာ်. ပမ့ၢ်ကွၢ်ဒၣ်လံာ်ယီၢ်မိၤၡ့ 28, ကစၢ်ယွၤအိၣ်ဒီးတၢ်လီၤလီၤတံၢ်လီၤဆဲးလီၤ. သုမ့ၢ်ဒိကနၣ်ယကလုၢ်, သုမ့ၢ်တဃၣ်စုစ့ၣ်စုထွဲဘၣ်န့ၣ်, ဖဲန့ၣ်ပကထံၣ်ဘၣ်ဝဲဒၣ် ယကဆိၣ်ဂ့ၤသု, တၢ်ဆိၣ်ဂ့ၤကချုးန့ၢ်သု, ဒီးဖဲန့ၣ် တၢ်လၢပထံၣ်ဘၣ်ဝဲသ့ၣ်တဖၣ် နကဘၣ်ဆိၣ်ဂ့ၤလၢဝ့ၢ်ပူၤ, နကဘၣ်ဆိၣ်ဂ့ၤလၢပှၢ်လၢ်ကျါ, နဒၢလီၤ နဆၣ်ဖိကီၢ်ဖိအဒၢလီၤ, ကယဲၢ်နမၤတၢ်, နဟဲနုာ်ဒီးဘၣ်ဆိၣ်ဂ့ၤ, နဟးနုာ် နဟးထီၣ်ဒီးဘၣ်ဆိၣ်ဂ့ၤ, နဒုၣ်နဒါကဟဲမၤတံာ်တာ်နၤလၢကျဲတဘိ, ကဃ့ၢ်ထီၣ်လၢကျဲနွံဘိ, ယကဆိၣ်ဂ့ၤနသိၣ်ဖီ, ယကဆိၣ်ဂ့ၤနၤလၢနတၢ်အိၣ်ဆူၣ်အိၣ်ချ့ခဲလၢာ်ခဲဆ့, နတမ့ၢ်တၢ်အမဲာ်ဘၣ်, နကမ့ၢ်တၢ်အခိၣ်လီၤ. ဘၣ်ဆၣ်တနံၤညါအံၤ တၢ်ဆိၣ်ဂ့ၤတုၤလၢ ယီၢ်မိၤၡ့ 28, 13 န့ၣ် ဖျါသးလၢ တမၤသး လၢတနံၤအံၤပဝဲကစၢ်ပှၤဂီၢ်မုၢ်သ့ၣ်တဖၣ်ဘၣ်. ကဲ, ပဝဲပတၢ်န့ၣ် လီၤလီၤလၢ တၢ်အိၣ်မူလၢတၢ်ဒိကနၣ်, တလီၤလီၤလၢတၢ်အိၣ်မူလၢတၢ်ဒိကနၣ်, ပသးဖးကွၢ်ပတၢ်ကဲပလဲၣ်တခါလဲၣ်. ယီၢ်မိၤၡ့ 28, ယီၢ်မိၤၡ့ 28 အဆၢဖိ 22, 23 ဖးကွၢ်တဘီ, ပတၢ်မ့ၢ်လဲၤလီၤပလိာ်သးလၢပလဲၤတကပၤလဲၣ်. မုၢ်ကနၣ်ဒီးနဘၣ်ဆိၣ်ဂ့ၤ နဟဲက့ၤဒီးနဘၣ်ဆိၣ်ဂ့ၤခါ, တဂၤတၢ်တလိၤက့ၤစီၤတၢ်ဒီးပှၤဟီ, ပတၢ်သးကလိၤလံတခါဧါ, တဲဖးကွၢ် တဲဝဲဒၣ်ဒ်လဲၣ် 22 န့ၣ်, ဒီးယွၤကတလီကွံာ်နၤလၢတၢ်ဃဲၤထီၣ်ကွံာ်, ဒီးတၢ်ညၣ်ဂိၢ်ကိၢ်, ဒီးလၢတၢ်ညၣ်ဂိၢ် ကွၢ်မ့ၢ်ကွၢ်, ဒီးလၢတၢ်ကိၢ်တံာ်သး, ဒီးလၢဟီၣ်ခိၣ်ဃ့, ဒီးလၢဘုစဲးသိၣ်, ဒီးလၢဘုဘၣ်တၢ်ဆါ, ဒီးလၢကလူၤနၤနတုၤလၢတၢ်အဂုၤအဂီၤလီၤ. ဒီးမူခိၣ်လၢနခိၣ်အဖီခိၣ် ကကဲထီၣ်တိာ်, ဒီးဟီၣ်ခိၣ်လၢအအိၣ်လၢနဖီလာ် ကကဲထီၣ်ထး. အက့ပှၤစံၣ်ပျီတမံၤလဲၣ် ကွၢ်ကၠီၣ်တွ့ဖဲန့ၣ်, ဟီၣ်ခိၣ်န့ၣ် ပှၤဆါကွံာ်အဖီခိၣ်တလီၤ, ဘၣ်မနုၤပှၤသူသူမံၤအီစၢ်ဘၣ်မနုၤ, ဘျီမံၤအီစၢ်မ့ၢ်တဘၣ်ဘုတမဲလၢၤ, ထီကလဲာ်လၢအဟံးဒၣ်ဟီၣ်ခိၣ်အဂံၢ်သ့ၣ်တဖၣ် ဘၣ်လီၤက့ၤလၢတၢ်ပျၢ်, အဃိသတးန့ၣ် ဟီၣ်ခိၣ်အပျၢ်တပျၢ်အံၤ ပှၤဆါကွံာ်, တဲဒၣ်ပှၤသူၣ်တၢ်မနုၤမးတသ့လၢၤဘၣ်, တၢ်ဟီၣ်ခိၣ်န့ၣ် အသီမးတအိၣ်န့ၣ်. အဃိန့ၣ် တနံၤညါအံၤ ပထံၣ်ဘၣ်ဝဲဒၣ်လၢ ဟီၣ်ခိၣ်အံၤဘျီကလီၤဂာ်ဒီးထးလီၤ. တကးဒံးဘၣ် 34 တဲဝဲဒၣ်ဒ်လဲၣ်, ဒီးနကပလုၢ်ထီၣ် လၢတၢ်အိၣ်ဖျါလၢ နမဲာ်ကထံၣ်ဘၣ်တၢ်အဃိ, ဒီးယွၤကတီၢ်နခီၣ်လ့ၢ်ခိၣ်ဒီးနခီၣ် လၢတၢ်ဝ့အၢလၢအဘျါတသ့ဘၣ်, ဒီးကကဲထီၣ်နပူၤလီၢ်လၢနခီၣ်ညါသးတုၤလၢနခိၣ်ဒါလီၤ. တနံၤညါအံၤ တၢ်လၢ cancer တၢ်ဆူးတၢ်ဆါန့ၣ် တနံၤညါအံၤ ပနၢ်ဟူဘၣ်လၢပစိၤ အါအါဂီၢ်ဂီၢ် တၢ်ခါဘျါတသ့, မ့တမ့ၢ်လၢကစၢ်ယွၤမၤဘျါက့ၤန့ၣ် ကဲ 36 ဟဲလံ ယွၤကဟဲစိာ်နၤဒီး နစီၤပၤလၢနကပာ်လၢနဖီခိၣ် ဆူပှၤတကလုာ်လၢနဲဒၣ် ဒီးနပၢ်တဖၣ်တသ့ၣ်ညါဘၣ်အီၤဘၣ်. ဒီးဖဲနကမၤကစၢ်အဂၤတဖၣ် သ့ၣ်ဧိၤဝၣ်ဧိၤဒီး လၢာ်ဧိၤလ့ဧိၤအတၢ်လီၤ. 37 န့ၣ်တဲလဲၣ်, ဒီးနကကဲထီၣ်တၢ်ကမၢကမၣ်အလီၢ်, ဒီးတၢ်ကတိၤဒိအလီၢ်, တၢ်ကတိၤဆါအလီၢ် လၢပှၤကိးကလုာ်ဒဲးအကျါ, ဖဲဒၣ်ယွၤကဆှၢနၤလီၤ. ကဲပကဖးကၠီၣ်န့ၣ်တစဲး, 50 တဲဒၣ်ဒ်လဲၣ်, ပှၤတကလုာ်လၢအမဲာ်ဒူသဃဲး, လၢအတကွၢ်မဲာ်ပှၤသူၣ်က့သးပှၢ်, ဒီးတဟ့ၣ်လီၤအဘျုးအဖှိၣ်လၢပှၤသးစၢ်ဘၣ်. 51 အကတၢၢ်ဖိန့ၣ်တဲလဲၣ်, 51 အကတၢၢ်ဖိန့ၣ်တဲဝဲဒၣ်ဒ်လဲၣ်, အကတၢၢ်တကျိၤန့ၣ်တဲလဲၣ်, သိ ဒီးမဲာ်တဲးလဲးအတၢ်အါထီၣ်မ့ၢ်ဂ့ၤ, တပာ်လီၤတဲာ်ဘၣ်လၢနဂီၢ်တုၤအမၤဟးဂီၤနၤလီၤ. အဃိက့ပအိၣ်ဒၣ်ဒီးစီၤပၤလၢအသးကလီၤဂာ်လၢပတဒိကနၣ်ကစၢ်အကလုၢ်လီၤ. အမဲာ်ဒူသဃဲး, တအူတအါနးပှၤသးပှၢ်, တအါနးပှၤဖိသၣ်, နတၢ်အိၣ်န့ၣ်ဟံးခဲလၢာ်, တပာ်တ့ၢ်လၢနဂီၢ်နီတခါ. အဃိန့ၣ်ယကွၢ်တဘျီဘျီ, မ့ၢ်ပဝဲသ့ၣ်တဖၣ် ပလီၤဂာ်က့ၤဒၣ်လၢ ပှၤလၢတဒိကနၣ်ကစၢ်အကလုၢ်ကထါ, လၢကစၢ်ယွၤအိၣ်ဒီးတၢ်ဆိၣ်အၢဝဲ. ဘၣ်ဆၣ် တနံၤညါအံၤဒ် ပဝဲသ့ၣ်တဖၣ် မ့ၢ်တၢ်တခါလၢပထိၣ်ကွၢ်က့ၤပတၢ်အိၣ်မူဒီးတၢ်မၤအသးသ့ၣ်တဖၣ်အံၤန့ၣ်လီၤ. အဃိန့ၣ် မုၢ်ကီၢ်ပမ့ၢ်ကွၢ်ဝဲဒၣ် ဖဲခံစီၤပၤအဆၢဖးဒိၣ်, ခံစီၤပၤအဆၢဖးဒိၣ် 7 ဖဲန့ၣ် ပကထံၣ်ဘၣ်ဒၣ်လၢတၢ်မနုၤမၤအသးလဲၣ်. တဲဝဲဒၣ်ဝံအလံၤၡါအကလုၢ် လၢစံးဝဲဒၣ် အဃိကစၢ်အကလုၢ်န့ၣ် ဘၣ်တၢ်ထီဘိလီၤ. ကဲပကဖးကွၢ်ဝံအလံၤၡါ ခံစီၤပၤအဆၢဖးဒိၣ် 7 အဆၢဖိ 1 ဒီး 2 န့ၣ်, ဖဲန့ၣ်တဲဝဲဒၣ်ဒ်လဲၣ်. ဒီးစီၤအလံၤၡါစံးဝဲဒၣ်, ဒိကနၣ်ယွၤအကလုၢ်တက့ၢ်. ယွၤစံးဝဲဒ်အံၤ, ခဲဂီၤဆၢအလီၢ်အံၤဃၣ်ဃၣ်, ကိၣ်ကမူၣ် 10 အၤ, ကအိၣ်လၢစ့ 1 ၡ့ကလး, ဒီးဘုမုၢ်ယီၢ် 20 အၤ, လၢစ့ 1 ၡ့ကလး, လၢၡၤမရံအပဲတြီပူၤလီၤ. ဒီးပှၤသၢဖုအခိၣ်လၢစီၤပၤသန့အသးလၢအစုတဂၤစံးဆၢယွၤအပှၤကညီစံးဝဲဒၣ်, ကွၢ်ကွၢ်, ယွၤမ့ၢ်မၤတၢ်ထူၣ်ဖျိလၢမူခိၣ်ဒီး, တၢ်အံၤကမၤအသးစ့ၢ်ကီးဧါ. ဒီးစံးဝဲဒၣ်, ကွၢ်ကွၢ်, နကထံၣ်ဘၣ်လၢနမဲာ်, ဘၣ်ဆၣ်ဒီးနတအီၣ်ဘၣ်လၢအီဘၣ်. တနံၤအံၤ ပြဿနာ န့ၣ်တၢ်မနုၤလဲၣ်, တၢ်မၤအသးသ့ၣ်တဖၣ်အံၤ ပတနာ်လၢကစၢ်ယွၤမၤသ့လၢၤ, ပထိၣ်ဝဲဒၣ်လၢ ဘၣ်ကမ့ၢ်ဧါ, ဖြစ်နိုင်ဘူးထင်တယ်, ဒီလိုအရာမျိုးကလေ ကောင်းကင်ဖွင့်တောင်မှ မဖြစ်နိုင်တဲ့အရာ. ဘၣ်မနုၤလဲၣ်ဆိုပြီးကသ့ၣ် ပမ့ၢ်ကွၢ်ဝဲဒၣ် တၢ်သးဝံၤလီၤဒိဝဲဒၣ်လၢၡၤမရံအပူၤန့ၣ်, ပထံၣ်ဘၣ်ဒၣ်လၢကသ့ၣ်ခိၣ်သၣ်ဃံတဖျၢၣ်ဒၣ်လဲာ် ကဲထီၣ်စ့ 80 လၢစီၤၡံၣ်ၡိၣ်အစိၤန့ၣ် ကသ့ၣ်ခးဃံန့ၣ်ပှၤပဲဒံးလီၤ, အက့အိၣ်ဒီးအပှ့ၤ. အဃိန့ၣ် ခီဖျိန့ၣ် ယလဲၤတံၢ်ယခိၣ်န့ၣ်အိၣ်ဒၣ် 1500 ဘိ, တနံၤယလဲၤတံၢ်ယခိၣ်လီၤ တဲ 2000 တက်သွားပြီ, ယခိၣ်ဒီးမးထီၣ်ခံကထိ, ယဲယတံၢ်လီၤယခိၣ်လီၤလၢတၢ်အပှ့ၤဘၣ်ကတၢၢ်လီၤ. ဘၣ်မနုၤလဲၣ် မံယဲဝံၤလီၤန့ၣ်, ဆိတနံၤညါအံၤန့ၣ် နတထီၣ်မၤတသ့လၢၤ တၢ်အပှ့ၤထီၣ်ခဲလၢာ်ခဲဆ့အဃိန့ၣ်, ဖဲန့ၣ် ပထံၣ်ဘၣ်ဝဲဒၣ်လၢ ကစၢ်ယွၤအကလုၢ်ကထါဖဲပှၤဘၣ်အီၣ်ပှၤဖိအဆၢကတီၢ်, ဖုသးအပှ့ၤဒိၣ်, တၢ်အပှ့ၤဒိၣ်ဆၢကတီၢ်ဖဲန့ၣ် ခဲမုၢ်ဆ့ၣ်န့ၣ် ကိးကမူၣ် လၢအမ့ၢ်ဝဲဒၣ် တစ့အါ အခီပညီန့ၣ် ဂျုံမှုန့်ညက် တစ်စိတ်ကို ငွေ 1 ကျပ်, မုၢ်ယောဆန် တစ်စိတ်ကို ငွေ 1 ကျပ်, မ့မ့ၢ်သု သုတူၢ်လိာ်န့ၣ်ဧါ, ပတူၢ်လိာ်သ့ဧါ, သုကနၣ် လၢပတၢ်ဆိကမိၣ်ကဲထီၣ်သးကသ့ဧါ, ပဝဲပကအိၣ်လၢပလဲၣ်တပၤလဲၣ်. အဃိန့ၣ် တနံၤညါအံၤ ယမ့ၢ်ဖးဝဲဒၣ်ကစၢ်အကလုၢ်ကထါလၢ ကိးကမူၣ်ကအိၣ်တစ့အါလီၤ ဒ်သိး Billy Graham တဲဝဲဒၣ်ဒ်လဲၣ်, ပှၤတဂၤဟဲသံကွၢ်ဝဲဒၣ်, သရၣ်ဧၢ, စီၤယိၤနါအိၣ်လၢညါဖဲပူၤ 3 သီန့ၣ် တသံန့ၣ် တၢ်ခါအံၤတနာ်ဘၣ်. Billy Graham တဲဝဲဒၣ် လံာ်စီဆှံကွဲးအဃိသတးန့ၣ် ယနာ်. တၢ်လၢ Billy Graham န့ၣ် မ့မ့ၢ်ကစၢ်အကလုၢ်ကထါန့ၣ် တဲထဲ yes လီၤ. တနံၤညါအံၤ ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပဖးလံာ်စီဆှံတခါအံၤ တၢ်တခါအံၤ ကစၢ်ယွၤခဲမုၢ်ဆ့ၣ်န့ၣ် ကိးကမူၣ်တစ့အါန့ၣ် စ့တဘၣ် မုၢ်မ့ၢ်အီၤက့ၤတဘၣ်ဝဲ ပကမၤနိဘၣ်သ့ၣ်သ့ၣ်. နာ်က့တနံၤညါအံၤ ဖဲပထံၣ်ဘၣ်တၢ်မနုၤလဲၣ်, ကစၢ်ယွၤသးလီဝဲဒၣ် မ့မ့ၢ်ယွၤအကလုၢ် yes, မ့မ့ၢ်ကစၢ်ယွၤအကလုၢ်န့ၣ် ပဘၣ်မ့ၢ် yes. ဘၣ်ဆၣ်က့ကစၢ်ယွၤအကလုၢ်ကထါ အဝဲပလဲၤမၤလၢတၢ်မနုၤလဲၣ်, no, maybe, ဟဲအါထီၣ်လၢ maybe တဖျၢၣ် ဘၣ်သ့ၣ်သ့ၣ် ကကဲထီၣ်ဧါ. ဆိတနံၤအံၤ ကစၢ်ယွၤတသးလီ maybe တသးလီ no ဘၣ်, မ့မ့ၢ်ကလုၢ်ကထါန့ၣ်ဘၣ်မနုၤလဲၣ်, yes. အဃိပဝဲသ့ၣ်တဖၣ် ပကဘၣ်ဂဲၤဆၢထၢၣ်လၢကစၢ်ယွၤအကလုၢ်ကထါ ဖဲပထံၣ်ဘၣ်လၢ ပှၤသၢဖုအခိၣ်လၢစီၤပၤတန့ၢ် ပှၤတညါဘၣ်. တဲဒၣ်တၢ်ဒ်အံၤစါန့ၣ် ကဲထီၣ်တသ့ဘၣ်. ဘၣ်မနုၤအဃိလဲၣ်, တၢ်အပှ့ၤထီၣ်ထ့ဘု ဒီးဘုမုၢ်ယီၤကအိၣ်တ့ၢ်စ့တဘၣ်န့ၣ် ဖြစ်နိုင်ခြေမရှိဘူး, impossible. ဖြစ်နိုင်ခြေ no. အဝဲဆိပမ့ၢ်တဲ yes or no, အဝဲကတဲဒၣ် no န့ၣ်လီၤ. ဘၣ်ဆၣ်တနံၤအံၤ ပှၤလၢအတူၢ်လိာ်ကစၢ်ယွၤ ဖဲပ outside န့ၣ် ကလၢ်သူအိၣ်တဂၤ အဝဲခရံာ်ဖိတယံာ်ဒံး ပှၤကဲထီၣ်ခရံာ်ဖိလၢပလီၢ်ခံဒံး, ဘၣ်ဆၣ်တၢ်တဂၤအံၤအတၢ်လီၤဆီ, ကစၢ်ယွၤတဲဝဲဒၣ် ကိၣ်လၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤယၤလၢ်ယၤတက့ၢ်န့ၣ် အဝဲဘါထုကဖၣ်ဝံၤန့ၣ် အဝဲနာ်ဝဲလၢကစၢ်ကတဲာ်ကတီၤန့ၢ်အီၤ. ဒီးတနံၤန့ၣ် တၢ်တခါယနၢ်ဟူဘူးလီၤ ယဲဒ်တထံၣ်ဘူးအီၤ, တဲဝဲဒၣ်ဒ်လဲၣ်, တနံၤန့ၣ်သးဝံၣ်တၢ်, ပှၤလၢမုၢ်ဂၤတဂၤဒ်သးဝံၣ်တၢ်ဒ်ကမဲာ်အကသူဘဲလီၤ. ပှၤလဲၤထံၣ်လၢ ဒိၣ်ထီၣ်ထံချီတကိးလီၤ. ပှၤလဲၤကွၢ်လၢအဃုသး ဃုသးတအိၣ်နီတဖျၢၣ် ဒီးချါလၢအတၢ်ကိၢ်တၢ်ဂီၤတအိၣ်, ဒီးပှၤသံကွၢ်နတကွဲး, ယဃ့ဃာ်ကိၣ်လၢတနံၤအဂီၢ်ဝံၤလံ. ကစၢ်ယွၤတနၢ်ဟူဘဲတအိၣ်ဘၣ်. ကစၢ်ယွၤနၢ်ဟူအဃိန့ၣ်အိၣ်ဒၣ်တၢ်ဖျဲး, ယစံးထီၣ်ပတြၢၤကစၢ် အဝဲဒိၣ်ထီၣ်ထံချီ, လၢန့ၣ်တဂၤကွၢ် မ့ၢ်မ့ၢ်အီၤတမ့ၢ်အီၤ, မ့ၢ်တဂၤပျုၢ်အီၤ, မ့ၢ်တဂၤကဲထီၣ်သ့အီၤတသ့အီၤ, အအီစံယၤကံ, ဆ့ၣ်နီၤကီၢ်ဟဲတယံာ်ဘၣ်န့ၣ် ပှၤတဂၤဟဲယီၤဒၣ်ဃုသးတထၢၣ် ဟဲယီၤဒၣ်ဃုသးတထၢၣ် တယီၤဝဲဒၣ်လၢအဝဲတဲာ်ထီၣ်ဝဲသီသီအခါဘၣ်, မ့ၢ်ထံချီတကလးဒ်န့ၣ်, အဝဲဟဲယီၤလၢထံချီကလးဆၢကတီၢ်ဘျီ လံာ်တဂၤသ့လီၤနထံၣ်ဧါ, ကစၢ်ယွၤတဲဝဲဒၣ် ကိၣ်လၢတနံၤအဂီၢ်လီၤ. အဃိန့ၣ် ခိးဝဲတုၤယထံချီကလး ချ့တစဲးမး, လံာ်အီၤနကဘၣ်ကၠိဒိ, အဃိန့ၣ် တနံၤအံၤမ့မ့ၢ်ကစၢ်အတၢ်လီၤအီၤန့ၣ် တနံၤအံၤတဘၣ်ဘၣ် maybe doubt, တဘၣ်သံသယဝံၤလၢကစၢ်က နသံသယဝံၤနာ်က့ကစၢ်ကထါန့ၣ်ဘၣ် နသံသယတဝံၤနာ်က့ဘၣ်, အဃိန့ၣ် ဘၣ်က့တူၢ်တူၢ်ပကမၤလီၤ yes လီၤ မ့ၢ်ကစၢ်အကလုၢ်ကထါန့ၣ်. အဃိပဝဲသ့ၣ်တဖၣ် တနံၤအံၤပမ့ၢ်ယွၤအဖိကွၢ်, ကစၢ်ယွၤတဲသးကွၢ်ပှၤကွၢ်, ကစၢ်ယွၤတဲသးလုၢ်အီၣ်ပှၤကွၢ်, ဒီးတနံၤအံၤအဘျုးအဖှိၣ်အသီကတဲာ်ကတီၤလၢပဂီၢ်, ဘၣ်ဆၣ်တနံၤအံၤပဝဲဒၣ်ပအိၣ်မူလၢ no ခဲမုၢ်ဆ့ၣ်ပကအီၣ်ဘၣ်တၢ်မနုၤလဲၣ်. တနံၤအံၤပအိၣ်မူလၢ no မ့ၢ်တၢ်ကမၤအသးဒ်လဲၣ်. ကစၢ်ယွၤတဲဒၣ်တၢ်မနုၤလဲၣ်, This is the day that the Lord has made, we will rejoice. ဝံတၢ်ကဲန့ၣ် ကဟဲကလီၤဝါလီၢ်လၢာ်စီအံၤ, ယမၤဘၣ်လီၤထံလီၤနီၤန့ၣ်, ဆိတၢ်လၢယအဲၣ်ဒိးတဲန့ၣ်တၢ်မနုၤလဲၣ်. ကစၢ်ယွၤတဲဒၣ် တနံၤညါအံၤမ့ၢ်ယွၤတ့လီၤ. အဃိတနံၤအံၤကစၢ်ယွၤတ့နၤ, ကစၢ်ယွၤဆှၢနၤ, ဒီးဒ်ထါစံးထီၣ်ပတြၢၤ ယိၤဟၣ်အဆၢ 10 တဲ, ယလဲၤလၢနမဲာ်ညါဒ်ပှၤကွၢ်သိလဲၤလၢမဲာ်ညါဒီး ယသ့ၣ်ညါယသိဒီး ယသိသ့ၣ်ညါယကလုၢ်, ဘၣ်မနုၤအဃိနဘၣ်တဲ no လၢကစၢ်ယွၤတအိၣ်မၤသးဒ့ဒီးနၤ. တနံၤအံၤ တၢ်သးဒ့ဒီးန့ၣ် ဟဲနုာ်ဝဲဒၣ် ခီဖျိလၢ ပသ့ၣ်ညါဘၣ်ဒၣ်လၢ မုၣ်ကီၤလံၢ်အဃိလီၤ. အဃိနဒိကနၣ်ကစၢ်ယွၤအကလုၢ်, မ့ၢ်နဒိကနၣ်မုၣ်ကီၤလံၢ်ကလုၢ်ကမၤသးဒ့ဒီးနၤလဲၣ်. တနံၤအံၤပထံၣ်ဘၣ်ဝဲဒၣ် ကစၢ်ယွၤအကလုၢ်ကထါန့ၣ် တၢ်အိၣ်သးကိးဂၤ, တၢ်အိၣ်သးဒ်လဲၣ်န့ၣ် yes လၢပဝဲသ့ၣ်တဖၣ်ပကစံးဆၢန့ၣ်လီၤ. ဖဲပကထံၣ်ဘၣ်တၢ်မနုၤလဲၣ်, ပှၤသၢဖုခိၣ်ဒုးတဲ no မဖြစ်နိုင်ဘူး. စီၤဖံဖုတဲလဲၣ်, နတနာ်ဒုး နတအီၣ်ဘၣ်ဘၣ်, ထံၣ်ဒ်နကထံၣ်ဘၣ်. စီၤပ့းတတၢ်လၢယအဲၣ်ဒိးမၤလိက့ၤဒီးဟံးန့ၢ်က့ၤ ပှၤဝ့ၢ်ဖိမးမ့ၢ်တအီၣ်ဘၣ်န့ၣ်, ပှၤလိၤတဂ့ၤလွံၢ်ဂၤ, ဖြစ်နိုင်ခြေကို ပိုဆိုး, တအိၣ်ဒီးထဲတၢ်နာ်ဒီးနာ်, ပှၤဝ့ၢ်ဖိမးမ့ၢ်တအီၣ်ဘၣ် အဝဲသ့ၣ်အိၣ်လၢဝ့ၢ်ချၢ, ဝံၤဒီးဘၣ်ဒီးတၢ်မနုၤလဲၣ်, နူနာ်သဲးလၢပကိးဒၣ်လိၤတဂ့ၤ, မ့ၣ်အူအီၣ်ဒီးတသ့ၣ်ညါ, အစုမ့ၣ်အူအီၣ်တသ့ၣ်ညါ, အစုထံလီၤဒီးတသ့ၣ်ညါ, အဃိပှၤတဖုန့ၣ်, ဒီးအိၣ်လၢပှၢ်ပူၤန့ၣ်တဆိပတၢ်မုာ်ဘၣ်, ကဘၣ်အိၣ်ခိးဒီး ပှၤမ့ၢ်န့ၣ် ပတကဆှီဘၣ်, ပတကဆှီဘၣ်, တနံၤတနံၤန့ၣ်ထဲအဝဲသ့ၣ်ကိးကိးန့ၣ် အကလုၢ်တသီၣ်လၢၤ, မံတချုးလၢၤ, စီၤအဝဲသ့ၣ်ဘၣ်ဖှဲးထီၣ်သးခံဂၤသၢဂၤလွံၢ်ဂၤ, ခံဂၤသၢဂၤလွံၢ်ဂၤဖိဒီး အဝဲသ့ၣ်မံတဂၤခီၣ်က့တဂၤ, ဝဲခံထံၣ်န့ၢ်အဆင်ဒ်တမ့ၢ်ဒံးဘၣ်, အမံတဂၤခီၣ်က့တဂၤအဆင်ထံၣ်ဒ်တန့ၢ်ဒံးဘၣ်. အဃိန့ၣ်ပထံၣ်ဘၣ်တၢ်မနုၤလဲၣ်, အဝဲသ့ၣ်တဲထီၣ်သးဒ်လဲၣ်, ပအိၣ်ဖဲဒီးပကသံလီၤပှၤ ပမ့ၢ်က့ၤလၢဝ့ၢ်ဒီးပတအီၣ်ဘၣ်ဒီးပကသံလီၤ. စီၤပ့းန့ၣ်ပထံၣ်တၢ်မနုၤလဲၣ်, ပကလဲၤသကိးလၢဒုၣ်ဒါအအိၣ်. စီၤပ့းတၢ်ကတိၤလၢအဝဲသ့ၣ်တဖၣ်တဲလိာ်သး ပကလဲၤသကိး ဂဲၤဆၢထၢၣ်, ပကလဲၤသကိး ပမ့ၢ်အိၣ်လၢပကသံအီၤလီၤ, ပမ့ၢ်နောက်ဆုတ်လၢပကသံအီၤလီၤ. အဃိန့ၣ် ခဲအံၤ get up, get ready, ပကလဲၤသကိးဆူညါလၢဒုၣ်ဒါအအိၣ်. စီၤပ့းန့ၣ် ကစၢ်ယွၤအကလုၢ်ကထါအိၣ်ဝဲဒၣ်ပံသးလံ, ခဲမုၢ်ဆ့ၣ်န့ၣ် စံးဒီးအဝဲသ့ၣ်ဂဲၤဆၢထၢၣ် အဘၣ်သးဝံၤ, ဘၣ်ဆၣ်တၢ်လၢအဝဲသ့ၣ်ထွဲထီၣ်ဝဲဒၣ်အခီန့ၣ် လီၤပလိာ်သးဒီးကစၢ်အကလုၢ်ကထါ, တနံၤညါအံၤကစၢ်အကလုၢ်ကထါဒီး နတၢ်အိၣ်မူလီၤပလိာ်တတီၤတီၤလံဧါ, မ့ၢ်လီၤပလိာ်အန့ၣ်မ့ၢ်တၢ်စးထီၣ်လၢနကဘၣ်ဆိၣ်ဂ့ၤလၢကစၢ်ယွၤကမၤတၢ်လီၤလး, ပှၤလွံၢ်ဂၤအံၤ ယဆိကဖီထီၣ်အကိာ် ကလဲၤကယီကယီ, ဒီးအလိၤတဂ့ၤအဃိ, တမ့ၢ်ကသ့ၣ်ညါ အယီၢ်ဘၣ်တၢ်ဆှုမဲဝံၤ ဝံၤဒီးဟးသီၣ်သီၣ်လၢတမ့ၢ်ကဘူၣ်, ကလဲၤလၢဒုၣ်ဒါအအိၣ်, ကျိတပၤမလီၢ်တပၤ တမ့ၢ်သုးဖိဘၣ်, မ့ၢ်ဒၣ်ပှၤဆါလွံၢ်ဂၤလီၤ. ပှၤမ့ၢ်ခးသံအီၤသံလီၤ, ဘၣ်ဆၣ်အဝဲသ့ၣ်လဲၤလၢတၢ်မနုၤလဲၣ်, အသးန့ၣ်လၢတၢ်ပျံၤတၢ်ဖုး, ဘၣ်ဆၣ်တနံၤညါအံၤ လၢအဝဲသ့ၣ်တချုးလဲၤတဂၤ ယွၤအကလုၢ်အိၣ်ဃာ်, အဃိတနံၤညါအံၤ ယွၤအကလုၢ်မ့ၢ်အိၣ်န့ၣ်မး နတဘၣ်ကီဘၣ်ခဲနီတဘျီဘၣ်. ဆိဒီးအဝဲသ့ၣ်လဲၤဝဲဒၣ်ထံၣ်တၢ်မနုၤလဲၣ်, စူၤရံကစၢ်ယွၤဒုးနၢ်ဟူဆိလၢတၢ်မနုၤလဲၣ်, ဖဲပမ့ၢ်ကွၢ်ဖဲအဆၢဖိ 6 န့ၣ်, စူၤရံအသုးမုၢ်တဖၣ် ကစၢ်ယွၤဒုးနၢ်ဟူလ့ၣ်ဂၤအသီၣ်, တၢ်နလွံၢ်ဂၤနလဲၤတၢ်လ့ၣ်ဂၤအသီၣ်ကဃၣ်, ကတီၢ်လီၤ ထီၣ်နဲၣ်, ယ့ၣ်ၡူးကမ့ၢ်လီၤဒ်လီၤ ထီၣ်နဲၣ်, တၢ်နလဲၤလွံၢ်ဂၤမး နမါန့ၣ် နအ့ၣ်ဂၤတစိၢ်နီတဂၤန့ၣ်, စီၤကလဲၤလီၤဃံၤတနီၤက့ၤ ဂဲၤဆၢထၢၣ်မၤ, စီၤအဝဲသ့ၣ်လဲၤဝဲဒၣ်တၢ်သူၣ်သူၣ်သးသူၣ်လီၤ. ဘၣ်ဆၣ်လံအီၤန့ၣ် လၢန့ၣ်တဖျီန့ၣ် နၢ်ဟူဝဲဒၣ်မနုၤလဲၣ်, ပှၤစူၤရံလဲၤကိးဒၣ်လ့ၣ်ခး မဟာမိတ်သ့ၣ်တဖၣ်အံၤ, ဂဲၤဆၢထၢၣ်ဃ့ၢ်ဝဲဒၣ်တုၤဒၣ်လဲာ် တၢ်လၢစူၤရံသုးန့ၣ် အဝဲသ့ၣ်သၢနံၣ်မးဘၣ်က့ၤတဘျီ, စီၤအဒုးတၢ်န့ၣ် စိာ်ဃာ်တၢ်အါကံလီၤ. တၢ်ထူးတၢ်တီၤတနီၤကစိာ်ဃာ်ဒီးလၢအဖိလံၤအမါအဂီၢ်သၢ, စီၤတၢ်အီၣ်တၢ်အီဒ်အရှၢၣ်ပဲာ်, စီၤပထံၣ်ဘၣ်တၢ်မနုၤလဲၣ်, တဲဝဲဒၣ် အဝဲသ့ၣ်ကလဲၤကိးဒၣ်ပှၤဃ့သးဖိသ့ၣ်, ပှၤဃ့သးဖိန့ၣ်မ့ၢ်ပှၤဒုးတၢ်, အဝဲသ့ၣ်န့ၣ်ကိးဒၣ် သုးဖိတဖုန့ၣ် အဝဲသ့ၣ်မ့ၢ်ပှၤသ့ၣ်တဖၣ်လၢ အဝဲသ့ၣ်နငါအီၤန့ၣ် နဂံၢ်နဘါမ့ၢ်ဒိၣ်နငါအီၤန့ၣ်စီၤ, ပှၤဖုဒုးတၢ်စဲးနီၤ အဝဲသ့ၣ်အတၢ်မူန့ၣ်လုၢ်အီၣ်ဒၣ် အသးသမူလၢတၢ်ဒုးကစၢ်တၢ်, စီၤဖဲန့ၣ်ပှၤစူၤရံသးနၢ်ဟူဝဲဒၣ်လ့ၣ်ခးအသီၣ်ဘျီန့ၣ်ဘၣ်မနုၤလဲၣ်, ဂဲၤဆၢထၢၣ်စံးဝဲဒၣ်ခဲလၢာ်ခဲဆ့, ဒီးလီၤကမၢကမၣ်တုၤကစၢ်အကလုၢ်ကထါလီၤဒ်န့ၣ်, ပှၤလွံၢ်ဂၤအံၤ အဝဲသ့ၣ်ကဘါထုကဖၣ် ပဟဲပသးဝံၣ်ကစၢ်ယွၤ ဝ့ၢ်ဒ်တညီလၢၤဘၣ်. စီၤအဝဲသ့ၣ်လဲၤတုၤဝဲဒၣ်လၢစူၤရံသုးမုၢ်ကျါ ဟးထံၣ်ဝဲတၢ်လီၤတဲာ်လၢန့ၣ်တခါ, တၢ်လီၤတဲာ်လံတခါ အအံၤတၢ်ခါဒ်တမ့ၢ် ပှၤကွံာ်နါစိၤဘၣ်, ကမ့ၢ်လီၤဃ့ၢ်ဝဲဒၣ်လၢသတူၢ်ကလာ်အပူၤဒီး အဝဲသ့ၣ်အတၢ်အိၣ်ဒံးလီၤ. လဲၤတုၤလၢဒဲပူၤဟးကွၢ်ဒၣ်ထံအံၤ မ့ၢ်တခါန့ၣ် ပှၤထိသံကပှၤနးဃာ်အီၤ, လံာ်စီဆှံပူၤဒုးတအိၣ်ထံန့ၣ်အီၤဘၣ်ဒီး စီၤတၢ်မနုၤလဲၣ်, ပှၤမၤဃာ်ဒၣ်မံကၢ်ကၢ်နးနး, ဒီးအဝဲသ့ၣ်တၢ်မနုၤလဲၣ် အဘၣ်သးဝံၤဒီးအီၣ်လီၤ, အီၣ်လီၤ, အီၣ်ဝံၤဘျီတၢ်မနုၤလဲၣ် ဟးကွၢ် ဟဲလၢန့ၣ်တဒၢးလဲၤဒ်သိး လံတဒၢးလဲၤဒ်သိး ဖဲန့ၣ်ထံၣ်ဝဲတၢ်ထူးတၢ်တီၤလၢတၢ်မနုၤလဲၣ်, စိာ်ထီၣ်ဝဲဒၣ်. အဃိပကဖးသကိးလံာ်စီဆှံ, တနံၤညါအံၤ နဆိကမိၣ်နအိၣ်မူ နခိၣ်သးဃံဆါ နအိၣ်မူလၢတၢ်ကိၢ်တၢ်ဂီၤတၢ်ကီတၢ်ခဲ ပှၤလွံၢ်ဂၤအတၢ်အိၣ်မူ ကွၢ်ဖဲ 9 ဖဲခံစီၤပၤအဆၢဖးဒိၣ် 7 ဆၢဖိ 9 န့ၣ် တဲဝဲဒၣ်ဒ်လဲၣ်, ဒီးစံးဝဲတဂၤဒီးတဂၤ, ပမၤတတီဘၣ်, တၢ်လၢမုၢ်မဆါတနံၤ မ့ၢ်တၢ်သးခုကစီၣ်အမုၢ်တနံၤ, ဟ့ၣ် တနံၤညါအံၤမ့ၢ်တၢ်မနုၤအမုၢ်ဒ်လဲၣ်, တၢ်သးခုကစီၣ်အမုၢ်နံၤ, လၢန့ၣ်န့ၣ်ပှၤဃုကစွါ, ဘၣ်ဆၣ်ပှၤလၢအလဲၤထွဲကစၢ်အကလုၢ်ကထါအဂီၢ်ဒ်တၢ်မနုၤလဲၣ်, တၢ်သးခုကစီၣ်အမုၢ်တနံၤ, အဃိန့ၣ်တၢ်မနုၤလဲၣ်, ပဝဲဒၣ်အံၤ ပအိၣ်ဘှီၣ်ကလာ်လီၤ, တဂ့ၤဘၣ်. တၢ်သးခုကစီၣ်အမုၢ်နံၤဘၣ်မနုၤလဲၣ်, ပဘၣ်တဲတၢ်, အဃိန့ၣ် ပမ့ၢ်အိၣ်ခိးတုၤမုၢ်ဆ့ၣ်ကပီၤထီၣ်ဒီး တၢ်အၢတမံၤမံၤကဘၣ်ပှၤလီၤ. ခဲကနံၣ်အံၤ ဟဲဃီၤလဲၤသကိးဒီးစံးဘၣ်စီၤပၤအပှၤဟံၣ်ဖိတက့ၢ်. ပှၤလွံၢ်ဂၤအံၤန့ၣ် လဲၤဒီးက့ၤတဲဝဲဒၣ်တၢ်သးခုကစီၣ်အံၤန့ၣ် တခီတုၤမုၢ်ဝါဘၣ်, မုၢ်နၤခီနာ်က့ဘၣ်မနုၤလဲၣ်, ဟဲက့ၤ လၢစူၤရံအသုးမုၢ်အကျါန့ၣ်, က့ၤ မတၤမၤတအိၣ်လၢၤဘၣ်. အဃိန့ၣ် ဟဲထီၣ်ပှၤဒ်ပအီၣ်ဝံၤလံ ပဟဲက့ၤစိာ်ကွၢ်လံသုထံၣ်ဧါ. ဖဲန့ၣ်န့ၣ် တၢ်ကစီၣ်တခါအံၤလဲၤတုၤလၢစီၤပၤအနၢ်ပူၤနၢ်ခီ စီၤဖဲန့ၣ်န့ၣ် ပှၤလၢအဆိကမိၣ်တၢ်သ့သ့ၣ်တဖၣ်အံၤဆိကမိၣ်ဝဲဒၣ် တၢ်တခါအံၤကမ့ၢ် strategy လီၤ. အအံၤကမ့ၢ်ဝဲဒၣ် ဗျူဟာ တခါလီၤ. အဝဲသ့ၣ်ကဟးထီၣ်တၢ်တကျဲ ပမံလဲၤလီၤကစီၤပၤလီၤ. ဒီးပှၤလၢအဆိကမိၣ်ဒ်န့ၣ်ဒီးဆိကမိၣ် ဘၣ်ဆၣ်ပှၤလၢအနာ်ဝဲပှၤလုၢ်ဝဲအိၣ် ဖဲန့ၣ်စီၤပၤန့ၣ်အါဝဲဒၣ်မတၤလဲၣ်. ကဲပှၤသၢဖုကိးန့ၣ်လဲၤကပၢၤတြဲၤ, တၢ်ဝဲပၢၤတြဲၤအိၣ်, နာ်က့န့ၣ်နသ့ၣ်ညါတၢ် နီၤဖးန့ၢ်အီၤဆံးကိး, တၢ်ပှၤဟဲပၢသးဝံၤဘျီဒၣ် နကဟးတၢ်မူဝဲဒၣ် ဟ့ၣ် တဘၣ်လဲၤဒံးတဂ့ၤ ခီဒံး ပကကွၢ်ဒံး, ပှၤယီၤယီၤ လၢလံာ်စီဆှံပူၤန့ၣ် ပှၤလီၤတဲာ်သံလၢပှၤကနၣ်တၢ်စံၣ်တဲၤတဲလီၤဂာ်ဟိတိပိတိဒံး, အခါသံလၢပှၤယီၤသံအီၤန့ၣ်, ပှၤယီၤတမ့ၢ် ပှၤဝ့ၢ်ဖိဒီတဝ့ၢ်ယီၤ အ့ၣ် နတကနၣ်ကစၢ်တၢ်အဃိဘၣ်မလဲၣ်, အက့ကစၢ်ယွၤစံၣ်ညီၣ်နၤလၢပှၤဝ့ၢ်ဖိဒီတဝ့ၢ်ယီၤနၤ, ပှၤယီၤသံနၤန့ၣ်, တနံၤညါအံၤ ယၤစဝ့ၤယဲဒၣ် လံာ်စီဆှံပူၤပှၤယီၤသံအီၤန့ၣ် အိၣ်ဒၣ်ပှၤလၢတနၢ်ဟူကစၢ်တၢ်အဃိန့ၣ် ပမ့ၢ်သံမ်ပှၤသုတယီၤသံကီးပှၤတဂ့ၤ, မ့ၢ်လၢနတကနၣ်ကစၢ်တၢ်အဃိန့ၣ် ပထံၣ်ဘၣ်မလဲၣ်, အမဲာ်ချံအီၤန့ၣ်ကွၢ်လၢန့ၣ် မဲာ်ချံပျူထွဲဒီးသး, ပှၤယီၤ ယီၤဂၤဘီဘီသံသး, အဃိန့ၣ် ပထံၣ်ဘၣ်လၢတၢ်မလဲၣ်, အဝဲဒၣ်တနာ်ဝဲ ဘၣ်ဆၣ်ပှၤလၢအနာ်ဝဲသ့ၣ်တဖၣ် ဟဲက့ၤတဲလီၤသး ဟဲက့ၤဆါဝဲဒၣ်လၢတြဲၤခီၣ်ထံး ဖဲန့ၣ်တၢ်မလဲၣ်, ဘုမံယီၤ 10 ကိးကမူၣ်, ဘုမံယီၤ 21 ကိးကမူၣ်, ဒီးပထံၣ်ဘၣ်တၢ်မလဲၣ်, ပထံၣ်ဘၣ်ဒၣ် ကိးကမူၣ် 11 ကအိၣ်လၢစ့တၡ့ကလးန့ၣ် ပှၤဟဲက့ၤဆါလၢတြဲၤခီၣ်ထံး အဝဲနၢ်ဟူဝဲ အသးမၤတၢ်ထီၣ်ဒ်န့ၣ်, ဘၣ်ဆၣ်ထံၣ်ဝဲဒၣ် ပှၤအီၣ်ပှၤတဲ အဝဲဒၣ် တအီၣ်ဘၣ်ဝဲနီတခါဘၣ် အိၣ်ဒၣ်နၢ်ဟူဝဲဒီးထံၣ်ဘၣ်ဝဲန့ၣ်လီၤ. အဃိတနံၤအံၤန့ၣ် တၢ်ကမၤမဆါသးဒ်လဲၣ်, မ့မ့ၢ်ကစၢ်ယွၤကတိၤတၢ်ဒ် ပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ် ပကစၢ်ကတိၤတၢ်ဒ် မ့ၢ် yes လၢပဝဲလၢကလဲၤသကိးတၢ်ဆူညါအဂီၢ်န့ၣ်လီၤ. ပကကွၢ်သကိး တၢ်ဂ့ၢ်လၢဘၣ်ဃးဒီးဂဲၤဆၢထၢၣ်ခီဂာ်, တၢ်လၢတၢ်ခီဂာ်တၢ်န့ၣ် ပမ့ၢ်ကွၢ်ဝဲဒၣ်ဖဲအံၤ ဖဲလံာ်ခံစီၤယိၤၡူလီၤ. အဆၢဖးဒိၣ် 6 ဖဲန့ၣ်န့ၣ်, ယဲယသ့ယသဘောကျတၢ်ဂ့ၢ်တခါ ခဲယဲယဘၣ်သူၣ်ဘၣ်သးတၢ်ဂ့ၢ်တခါအံၤ, ဘၣ်မနုၤလဲၣ် ဝဲပိာ်ဒီးတၢ်ပျံၤတၢ်ဖုးနၤဧၢ, အဃိပှၤတဂၤလဲၤတၢ်လၢကျဲန့ၣ်, လဲၤတၢ်လၢကျဲဘျီန့ၣ် အဝဲလဲၤလဲၤလဲၤလီၤပျံၤတၢ်အံၤ, မ့ၢ်ယကထံၣ်ဒီးဘီၣ်သိၣ်ဧါ, မ့ၢ်ယကထံၣ်ဒီးဘီၣ်သိၣ်ဧါ, ဖဲဘျီအဝဲလဲၤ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 ဘျီတၢ်မလဲၣ် တၢ်မၤသးလၢဖဲန့ၣ်ကျဲအဆိၣ်ဖိခံခါန့ၣ်, လဲၤလံတဘိဟဲ ကျဲလံတဘိဟဲဘျီ ဘၣ်လၢဘီၣ်သိၣ်ဒုးဟဲအဝဲဟဲ, အဝဲသ့ၣ်ဟဲဘျီထံၣ်ဒီးသးခံဒုလၢာ်ဘျီ ဘီၣ်သိၣ်ဃ့ၢ်ဃ့ၢ်ဝဲဃ့ၢ်ဃ့ၢ်လီၤ. ဖဲန့ၣ်ဘီၣ်သိၣ်နာ်က့ပျံၤဖုးဘၣ်သးအံၤအံၤ, ယဘၣ်အံၤထဲယကထံၣ်ပှၤကညီလီၤ, ဘီၣ်သိၣ်နာ်က့ပျံၤတၢ်လီၤ. အဃိန့ၣ်တနံၤအံၤ တဘၣ်ဆိကမိၣ်ထဲနပျံၤတၢ်တဂ့ၤ, တနံၤညါအံၤဒ်ယရံၣ်ဃိ ပမ့ၢ်ကွၢ်ဝဲဒၣ်ဖဲခံယိၤၡူအဆၢဖးဒိၣ် 6 န့ၣ်, ပကထံၣ်ဘၣ်ဝဲဒၣ်တၢ်မလဲၣ်, ဖဲတၢ်မၤသးဖဲန့ၣ် ပဖးဒီးပဟံးန့ၢ်တၢ်မၤလိလံာ်စီဆှံတဘ့ၣ်န့ၣ်, မ့ၢ်ဒၣ်ကစၢ်အကလုၢ်ကထါလၢဟ့ၣ်ပှၤတၢ်မၤလိ လၢပဝဲသ့ၣ်တဖၣ်ပကထိၣ်သတြီၤအီၤ, ဒီးတနံၤအံၤပတၢ်မ့ၢ်တၢ်သ့ၣ်တဖၣ်လီၤ. ဖဲန့ၣ်ပကထံၣ်ဘၣ်တဲဒ်လဲၣ်, အဆၢဖိ 1, ယိၤၡူအဆၢဒိၣ် 6 အဆၢဖိ 1 တဲလဲၣ်, ယရံၣ်ဃိန့ၣ် ဘၣ်တၢ်မၤတံာ်ဃာ်အီၤသတံၣ်ကလး သတံၣ်ကလး, အခီပညီန့ၣ် မ့ၢ်ဒၣ်တၢ်တခါလၢဝ့ၢ်လၢအိၣ်သူၣ်လီၤအသးဖးယံၤအိၣ်ဒီးအ system ကကနးနး ဒ်သိးအမဲရကၤန့ၣ်, နမ့ၢ်လဲၤနုာ်လီၤတဘျီန့ၣ် လီၢ်ခံအနံၣ် 10 နလဲၤနုာ်သ့ ဘၣ်အ record အိၣ်ဃာ်ဖံသးလံ. အဝဲသ့ၣ်မၤဃာ် system ကကနးနး တုၤဒၣ်လဲာ်ဝ့ၢ်ခိၣ်ဒူန့ၣ်အိၣ်သၢပတီၢ်, ဒီးဝ့ၢ်ခိၣ်ဒူတပတီၢ်တပတီၢ်န့ၣ် လံာ်ကဟးထီၣ်မၤဃ့ၢ်သ့ ဆိုတော့ တနံၤအံၤဆိကမိၣ်ကွၢ် ကကနးနး systematic အဃိပှၤအံၣ်စရ့လးဖိသ့ၣ်တဖၣ် အဂီၢ်တၢ်ကီတၢ်ခဲ, ဖဲန့ၣ်စီၤယိၤၡူ ကစၢ်ယွၤတဲအီၤတၢ်မလဲၣ်, လဲၤ, ယကဟ့ၣ်လီၤဝ့ၢ်ယရံၣ်ဃိ လၢနစုပူၤလီၤ. ဘၣ်ဆၣ် ဖဲတၢ်ကတိၤပကဖးကွၢ်လံာ်စီဆှံဖိတဆၢ, ဖဲဆၢဖိ 6 ဆၢဖိ 8 တဲလဲၣ် ဒီးတုၤစီၤယိၤၡူကတိၤတၢ်ဒီးပှၤဂီၢ်မုၢ်ဝံၤဒီး, တၢ်မၤအသးလၢပှၤလုၢ်တၢ်အဒိၣ်နွံဂၤအစိာ်ကွဲးသးခု နွံဖျၢၣ်တဖၣ်န့ၣ် လၢလဲၤတၢ်လၢယွၤအမဲာ်ညါ, လဲၤတၢ်လၢယွၤအမဲာ်ညါ. တနံၤညါအံၤ တၢ်ကတိၤအရ့ဒိၣ်ကတၢၢ် နလဲၤတၢ်လၢမတၤအမဲာ်ညါလဲၣ်. မ့မ့ၢ်ဒ်ယွၤအကလုၢ်ကထါနလဲၤလံန့ၣ်, တနံၤညါအံၤ ကစၢ်ယွၤ အိၣ်ဒီးတၢ်မၤနၢၤလၢတၢ်ခဲလၢာ်အဖီခိၣ် အူထီၣ်ကွဲၤ, ဒီးယွၤအတၢ်အၢၣ်လီၤအီလီၤအတလါ အိၣ်ထီၣ်အခံ, ဒီးပှၤအိၣ်ဒီးစုဝဲသ့ၣ်တဖၣ် လဲၤဝဲလၢပှၤလုၢ်တၢ်အဒိၣ်အူကွဲၤအမဲာ်ညါ, ဒီးပှၤဂီၢ်မုၢ်လဲၤဝဲလၢ အလါ, ဒီးတလါအလီၢ်ခံန့ၣ် ပှၤလုၢ်တၢ်အဒိၣ်လဲၤတၢ်ဒီးအူကွဲၤန့ၣ်လီၤ. စီၤဖဲန့ၣ် ကစၢ်ယွၤမၤလိာ်ဝဲဒၣ် စီၤယိၤၡူဒီးပှၤမုၢ်သ့ၣ်တဖၣ် သုဘၣ်တရံးဝဲဒၣ်ဝ့ၢ်ယရံၣ်ဃိန့ၣ်ဘၣ်မလဲၣ် တနံၤတဂီၤ, သုတဘၣ်တဲတၢ်နီတမံၤဘၣ်. ဒီးနမ့ၢ်ကွၢ်တခါဒ် လီၤနံၤဒ်ကလီၤနံၤဖးဒိၣ်, ဝ့ၢ်ယရံၣ်ခိၣ်န့ၣ် လဲၤဝဲဒၣ်ဃုအ့ကး, အခိၣ်ဒ်အဝ့ၢ်ခိၣ်န့ၣ် လဲၤဝဲဒၣ်ဃုအ့ကး, ဒီးဃုအ့ကးဒ်ဝးတဟီ, စီၤတအ့ကးတအ့ကး ပလဲၤမီကိလီၤန့ၣ်, စီၤသုဘၣ်လဲၤတၢ်မနုၤလဲၣ်, တနံၤနံၤလဲၤဝဲတယံာ်ဘၣ်, ဃုအ့ကးနလဲၤမီကိဝံၤလီၤန့ၣ် ဒ်သိးမ့ၢ်န့ၢ်ပံၤဒီး နလဲၤကွၢ်သးန့ၢ်ပံၤဒီး မ့ၢ်န့ၢ်နလဲၤ, လဲၤဝီၤတရံးယိၣ်ပံၤလၢနၤယဝဲလၢသၢ မးတလဲၤန့ၣ်, စီၤဃုအ့ကးစ့ၢ်ကီး, မ်မးဒီးကဒိတၢ်နီတမံၤ စီၤပှၤသုးဖိလၢ်န့ၣ်ကခီ, ခီလၢဒီးခီဒီးချံးဒီးခီဒီးဃဲၤဒီး, မ့ၢ်တၢ်မနုၤတဝံၣ်လဲၣ် ဟးမၤအီၤတၢ်မနုၤ, ဟဲအိၣ်လဲၤတဝီက့ၤ, ဃုနွံသီတသီန့ၣ် နွံဂီၢ် စီၤခဲလၢာ်စ့ အဝဲသ့ၣ်ဘၣ်တရံးဝဲဒၣ် 13 ဂီၢ်န့ၣ်, စီၤအဝဲသ့ၣ်အတၢ်မၤဒ်မ့ၢ်ဒၣ်အံၤလီၤ. ဆိဒိတနံၤညါအံၤန့ၣ်, ဖဲအဝဲသ့ၣ်ဒိကနၣ်ကစၢ်အကလုၢ်ကထါတုၤလၢ နွံသီတသီဒီး 13 ဂီၢ်တဂီၢ်န့ၣ်, အဝဲသ့ၣ်ကိးတတြီထီၣ်ဝဲန့ၣ် ပထံၣ်ဘၣ်ဝဲဒၣ် လၢဝ့ၢ်ယရံၣ်ခိၣ် တၢ်လၢဝ့ၢ်တဝ့ၢ်န့ၣ် ပှၤမ့ၢ်ဒုးအီၤန့ၣ် ပှၤအါတက့ၢ်ပှၤဆီၣ်ဆီၣ်လၢတၢ်ချၢဒီးလီၤပှီၢ်လၢတၢ်ကိၢ်, ဝ့ၢ်ခိၣ်ဒူန့ၣ်လီၤပှီၢ်က့ၤလၢ ဘၣ်ဆၣ်ဖဲဝ့ၢ်ယရံၣ်ခိၣ်န့ၣ် ပှၤက့ၤခိၣ်ထုးထီၣ်က့ၤန့ၣ် တဲဒၣ်ပှၤထံၣ်အဝ့ၢ် အမ့ၢ်အိၣ်ယိသ့ၣ်တဖၣ်လီၤဂံၢ်လၢတၢ်ပလၢ်, ကစၢ်ယွၤမၤလီၤပအးဝံၤလီၤ. အဝဲသ့ၣ်ကိးဘျီဝ့ၢ်န့ၣ် တဟဲက့ၤလီၤလံတဖၣ်, လီၤဝဲဒၣ်လံတဖၣ်. ဆိဒီးပကကွၢ်, ဘၣ်မနုၤအဃိ, ဝ့ၢ်ယရံၣ်ခိၣ် လီၤပအးဒ်လဲၣ်. ကဲပက့ၤကွၢ်ဖဲယိၤၡူအဆၢဖးဒိၣ် 2, ယိၤၡူအဆၢဖးဒိၣ် 2, ဖဲန့ၣ်ပှၤအံၣ်စရ့လးဖိတချုးလဲၤဒုးဝ့ၢ်ယရံၣ်ခိၣ်န့ၣ် လဲၤကွၢ်ဃီၤဝဲကၠၢ်နး ပျၢ်လီၤဝဲဒၣ် ပှၤခံဂၤ, လၢကလဲၤကွၢ်ဝဲဒၣ် အခီပညီ မ့ၢ်ပှၤကွၢ်ဃုာ်တၢ်ခံဂၤ, လၢအလဲၤဝဲဒၣ် ဒီးဝ့ၢ်ယရံၣ်ခိၣ် system ဂ့ၤမ့ၢ်စဲဃဲ, ပှၤခံဂၤအံၤလဲၤတၢ်န့ၣ် အဝဲသ့ၣ်သ့ၣ်ညါတဘျီဃီလီၤ. ဒီးပှၤခံဂၤန့ၣ် ကဘၣ်လဲၤစ့ၢ်အဟံၣ်တအိၣ်ဒီးလဲၤနုာ်ဝဲဒၣ်လၢ နီၢ်ရၤဃးအဟံၣ်, ဒီးနီၢ်ရၤဃးဖဲန့ၣ် ပမၤလိန့ၢ်တၢ်တခါ မ့ၢ်ပှၤတဂၤလၢကူၣ်သ့ကူၣ်ဘၣ်ဒိၣ်မး, ဖဲသုးပှဲၤသုးဘၣ် ပှၤတမှံၤခံဂၤဟဲနုာ်လၢန့ၣ်ဧါ, နတဲပှၤတမှံၤလၢယတသ့ၣ်ညါခံဂၤ, အံၤဟဲနုာ်မး နာ်က့ဘၣ်မလဲၣ် အဝဲသ့ၣ်က့ၤက့ၤ အနီၢ်န့ၣ်တချုးလၢအဝဲဒၣ်လဲၤတဲတၢ်ခါလဲၤပာ်ဒီးလၢတၢ်ဖီခိၣ်, လၢအဟံၣ်ခီၣ်မိၢ်ဖဲန့ၣ် တၢ်ဝဲဟံၣ်အိၣ်ဝ့ၢ်ခိၣ်ဒူန့ၣ်, စီၤလဲၤပာ်ဒီးတၢ်ဖဲန့ၣ်ခံဂၤ ဒီးပထံၣ်ဘၣ်လဲၤတဲဒၣ် တမ့ၢ်လဲၤလူၤက့ၤကမံၣ်လီၤ စီၤပှၤသးတယၤက့ၤလီၤ, ပမ့ၢ်လဲၤလူၤက့ၤကမံၣ်လီၤ. ဖဲန့ၣ်န့ၣ် ကဲပကဖးကွၢ်နီၢ်ရၤဃး, လီၤဒုးလီၤကမၢကမၣ်နၤဧၢ, လံအီၤန့ၣ် အံၣ်စရ့လးအပျံၤပသံယရံၣ်ခိၣ်, ဘၣ်ဆၣ်တကပၤန့ၣ် သးလဲၤကွၢ်စ့ၢ်ကီးလၢ အတွင်းကျကျ အတွင်းကျကျ, ဖဲပကထံၣ်ဘၣ်တၢ်မနုၤလဲၣ်, ယိၤၡူအဆၢဖးဒိၣ် 2, အဆၢဖိ 8 ဒီး 9 တုၤလၢ 13 န့ၣ် ဖးကွၢ်ဖးကွၢ်တဲဒၣ်လဲၣ်, ဒီးပှၤခံဂၤန့ၣ် တချုးမံဒံးဘၣ်ဒီး, ပိာ်မုၣ်လဲၤထီၣ်ဆူအအိၣ်လၢဟံၣ်ခိၣ်န့ၣ်, ဒီးစံးဘၣ်ပှၤတဖၣ်န့ၣ်, ယသ့ၣ်ညါလၢယွၤဟ့ၣ်လီၤသုလၢထံဧိၤကီၢ်ဧိၤ, ဒီးတၢ်ပျံၤသုန့ၣ်လီၤဘၣ်ပှၤ, ဒီးပှၤကီၢ်ဖိလီၤ, လီၤဘှါခဲလၢာ်သုဃိလီၤ. အဂ့ၢ်ဒ်အံၤ, ပနၢ်ဟူလၢသုဟဲထီၣ်လၢအဲၤကူပတူးန့ၣ်, ယွၤမၤလီၤသံကွံာ်ပီၣ်လဲၣ်ဆှဲအထံလၢသုဂီၢ်, ဒီးတၢ်လၢသုမၤပှၤအမိၢ်ဖိစီၤပၤခံဂၤ, လၢအအိၣ်လၢယၤဒ့ၣ်ဝ့ၢ်ဘးခီ, ဒီးစီၤစံဃိၣ်, ဒီးစီၤအိၣ်လၢသုမၤဟးဂီၤအီၤသပှၢ်တၢၢ်လီၤ. ဒီးတုၤပနၢ်ဟူဒီး ပသးပှံၢ်လီၤကွံာ်, ဒီးပသးတဆၢထၢၣ်လၢၤဘၣ်လၢပပူၤဘၣ်လၢသုဃိလီၤ. အဂ့ၢ်ဒ်အံၤ, ယွၤသုကစၢ်န့ၣ် မ့ၢ်ကစၢ်လၢမူခိၣ်လၢထးခီ, ဒီးလၢဟီၣ်ခိၣ်ချၢလးခီလီၤ. ဒီးခဲကနံၣ်အံၤ, ဖဲန့ၣ် ပပာ်ထီၣ်စ့ၢ်ဖဲန့ၣ်တဖျၢၣ်, တၢ်တခါမ့ၢ်တၢ်ဒဲး နီၢ်ရၤဃး, ဒီးနီၢ်ရၤဃးဒီး မ့တမ့ၢ်တၢ်သးခုကစီၣ်သရၣ်မုၣ်ဒီး, ဘၣ်ဆၣ်အဝဲဒၣ်နၢ်ကွၢ်လံ, တၢ်ကတိၤလၢအတဲဝဲဒၣ်, ဒီးဝဲအံၤဆိလဲၤထီၣ်သုလၢခီၣ်မိၢ်နီၢ်ရၤဃးန့ၣ် အမၤတမ့ၢ်ကဘီၣ်ဘၣ်, အဆိအခီထီၣ်သ့ကၠိအါ, ယဆိကမိၣ်တၢ်လဲၣ်, လဲၤထီၣ်လၢတၢ်ဖီခိၣ်တချုးပှၤခံဂၤန့ၣ် မံဒီးပှၤအံၣ်စရ့လးခံဂၤန့ၣ် နဘၣ်ပျံၤပတၢ်ဒ်မံန့ၢ်အီၤလီၤနီၤ, စီၤဝဲလဲၤထီၣ်တဲမလဲၣ်, ပနၢ်ဟူသုကစီၣ်လၢကစၢ်ဆှၢသုလၢကီၢ်အဲၤကူပတူးခါ သုဟဲခီပီၣ်လဲၣ်, ဟံးသ့ၣ်ညါဝဲကကနန, ဒီးတကးသုမၤပှၤမိၢ်သုဖိသ့ၣ်ညါကကနန, တုၤပနၢ်ဟူန့ၣ် ပသးန့ၣ် တၢ်မလဲၣ်, တအိၣ်လၢပလိၤလၢၤဘၣ်. ခီပညီန့ၣ်တဲဒၣ်ဖဲလဲၣ်, ပသးန့ၣ်ပှံၢ်, အဃိပှၤယရံၣ်ခိၣ်လံ အံၣ်စရ့လးဆိကမိၣ်သ့တၢ်မလဲၣ်, အံၤ ပကဘၣ်မၤဒ်လဲၣ်, အဝဲသ့ၣ်မးတလိၣ်န့ၣ်ဒ်အသးလီၤပှံၢ်လၢာ်လံ, နီၢ်ပထံၣ်ဘၣ်တၢ်မလဲၣ်, အသးလီၤပှံၢ်လံ ဒီးပသးတဆၢထၢၣ်ဘၣ်လၢပပူၤလၢသုဃိလီၤ. ယွၤသုကစၢ် ဖဲန့ၣ်နီၢ်ရၤဃးတၢ်ကတိၤ, ယွၤသုကစၢ်မ့ၢ် ကစၢ်လၢမူခိၣ်ပူၤ လၢထးခီ, ဒီးလၢဟီၣ်ခိၣ်ချၢလးခီလီၤ. အဃိန့ၣ်တဲဒၣ်လဲၣ်, ယမၤစၢၤသု, ယသ့ၣ်ညါ သုကမၤနၢၤတၢ်လီၤ. အဃိန့ၣ် သုမ့ၢ်မၤနၢၤတၢ်န့ၣ် ယမ့ၢ်လၢယမၤစၢၤပူသုအဃိန့ၣ်ဘၣ်မလဲၣ်, သုဘၣ်မၤစၢၤယဟံၣ်ဖိဃီဖိ. နီၢ်ရၤဃး မ့ၢ်ပှၤတဂၤလၢလီၤကမၢကမၣ်ဒိၣ်မး, ဒီးအံၣ်စရ့လးတဲလဲၣ် ပှၤအံၣ်စရ့လးဖိခံဂၤတဲ, မၤတၢ်ပနီၣ်တခါခါ, ဆှၢလီၤပျံၤတခါခါ, တၢ်ပနီၣ်တခါခါ လၢနဟံၣ်မဲာ်ညါ, ဒီးပမ့ၢ်ဟဲပမ့ၢ်ထံၣ်တၢ်ပနီၣ်န့ၣ် ကမ့ၢ်တၢ်ထူၣ်ဖျဲးအဃိန့ၣ် တယဲယဆိကမိၣ် ဖဲကစၢ်ခရံာ် တဲဝဲဒၣ် ယကဟဲက့ၤတၢ်ကမၤသးဒ်သိးစီၤနိအၤအစိၤန့ၣ် ပထံၣ်တၢ်မနုၤမၤသးလဲၣ်. ပထံၣ်ဝဲဒၣ်လၢ ပှၤတအိၣ်ကတဲာ်ကတီၤဃာ်အသးလၢကဘီပူၤဘၣ်. တနံၤညါအံၤ မ့ၢ်နအိၣ်နတုၤလၢကဘီပူၤလံဧါ. နမ့ၢ်တုၤလၢကဘီပူၤဒီး ထံကဒိၣ်ဒ်လဲၣ် အရေးတကြီးဘၣ်. ကစၢ်ခရံာ်ကဟဲက့ၤစ့ၢ်ကီး မ့ၢ်တနံၤညါအံၤနအိၣ်လၢခရံာ်ပူၤလံဧါ. နမ့ၢ်အိၣ်လၢခရံာ်ပူၤဒီး ခရံာ်မ့ၢ်ဟဲက့ၤ အချိန်မရွေး တလိၣ်နကိၢ်ဘၣ်. ဖဲပှၤခံဂၤတဲအီၤဒ်လဲၣ်, ဆၢဒီးပျံၤအဂီၤတဘိ ဒီးပမ့ၢ်ကွၢ်တၢ်ဖဲကဲ ကွၢ်ဖဲယိၤၡူအဆၢဖးဒိၣ် 2 အဆၢဖိ 21 န့ၣ် တဲဝဲဒၣ်ဒ်လဲၣ်. ဒီးစံးဝဲဒၣ်, မ်တၢ်မၤအသး ဒ်သုတၢ်ကတိၤအသိးန့ၣ်တက့ၢ်. ဒီးပျၢ်အီၤ, ဒီးပှၤတဖၣ်န့ၣ်ဟးထီၣ်ကွံာ်, ဒီးပိာ်မုၣ်န့ၣ်ဆှၢဃာ်လုၢ်ဂီၤတဘိလၢတၢ်ထူၣ်ဖျိန့ၣ်လီၤ. ချက်ချင်းလီၤ. တဆၢတၢ်ဆၢကတီၢ် အဝဲဒၣ်ဆှၢလီၤဝဲတဘျီဃီလီၤ. တတဲဒၣ်ခဲမုၢ်ဆ့ၣ်ဘၣ်, တၢ်နဆှၢလီၤက့ၤပှၤလၢမုၢ်နၤဃီန့ၣ် တဲဝဲဒၣ်ဒ်လဲၣ်က့ၤ, ဒီးအိၣ်ဘှံးနံၤ 3 သီ, ခီၣ်တၢ်အဆံးန့ၣ် မ့ၢ်မၤက့ၤ, အဝဲဒၣ်ဟဲက့ၤမၤလၢတၢ်မနုၤလဲၣ်. ပှၤတဂၤန့ၣ်တဲဝဲဆှၢလီၤပျံၤတဘျီဃီလီၤ. ဒီးတုၤပှၤအံၣ်စရ့လးဖိသ့ၣ်တဖၣ် ကဟဲခဲမုၢ်ဆ့ၣ်ဧါ ခဲတစဲးဒ်တသ့ၣ်ညါဒံး, ဘၣ်ဆၣ် ကွၢ်ဖဲကဟဲမုၢ်ဆါ အဝဲအိၣ်ကတဲာ်ကတီၤဃာ်အပျံၤဂီၤလံ. အဃိန့ၣ် တနံၤအံၤမ့ၢ်ပအိၣ်ကတဲာ်ကတီၤဃာ် ပသးလီၤတံၢ်လီၤဆဲးလံဧါ. သးသမူဒ်တအိၣ်လၢပစုပူၤဘၣ်နီၤ, အိၣ်လၢကစၢ်ယွၤစုပူၤလီၤ. အဃိန့ၣ် တနံၤညါအရေးကြီးလၢနကဆှၢလီၤဃာ်ပျံၤဂီၤတဘိ, ဒီးနဟံၣ်ဖိဃီဖိကဘၣ်အိၣ်ဝဲဒၣ်လၢ ဟံၣ်တဖျၢၣ်အံၤအပူၤ, မ့ၢ်လၢတၢ်ချၢဒ်အမါတခါမုၢ်, စီၤပထံၣ်ဘၣ်လၢ စီၤယိၤၡူ ဒုးထူၣ်ဖျဲးအီၤဒီးတကးဒီး အဝဲဒီးဒူၣ်ဖိထၢဖိသ့ၣ်တဖၣ် ပာ်ထွဲဒၣ် ဖဲပထံၣ်ဘၣ်ဝဲဒၣ် လၢ ကစၢ်ယွၤမၢဝဲဒၣ် စီၤယိၤၡူခီဂာ်ဝဲဒၣ် ယရံၣ်ထံကျိလၢအမ့ၢ်ဒၣ် လဲၤခီဖျိဝဲဒၣ် ပထံၣ်ဘၣ်ဒၣ်လၢအမ့ၢ်ဒၣ်ဝ့ၢ်ယရံၣ်ဃိန့ၣ် တၢ်ကိၢ်တၢ်ဂီၤတၢ်ကီတၢ်ခဲအိၣ်ဘၣ်ဆၣ် ခီဖျိလၢအဝဲသ့ၣ်လဲၤတၢ်ဒ်ကစၢ်အကလုၢ်ကထါလၢယွၤအမဲာ်ညါ, ဒီးဒ်သ့ၣ်ညါစ့ၢ်ကီးဒၣ် ပှၤယရံၣ်ဃိဖိသ့ၣ်တဖၣ်စ့ၢ်ကီး အဝဲသ့ၣ်ပျံၤတၢ်သ့လီၤ. အဃိန့ၣ် ပှၤကိးဂၤဒဲးတနံၤအံၤ ဒ်နပျံၤအီၤအသိးန့ၣ် သ့ၣ်ညါပျံၤနၤလီၤ. ဘၣ်ဆၣ်နမ့မ့ၢ်ပှၤလၢအပျံၤကစၢ်ယွၤဒီး မ့ၢ်တၢ်လၢအဂ့ၤကတၢၢ်လီၤ. ဒီးအကတၢၢ်တခါ ဖဲယိၤၡူအဆၢဖးဒိၣ် 1 အဆၢဖိ 3 န့ၣ်တဲဝဲဒၣ်ဒ်လဲၣ်, အဆၢဖိ 3 န့ၣ် ကယဲၢ်တၢ်အလီၢ် ဖဲသုခီၣ်ညါသး ယီၤအီၤတပူၤလၢ်လၢ်န့ၣ် ယဟ့ၣ်သု ဒ်ယစံးဘၣ်စီၤမိၤၡ့အသိးန့ၣ်လီၤ. အခဲအံၤ ပှၤတနီၤနီၤ မးတယီၤဘူးဒံးဘၣ် တၢ်လီၢ်တနီၤနီၤဒံးဘၣ်. လံာ်စီဆှံတဲဒၣ် ယီၤကွၢ်, စီၤတၢ်တခါအံၤ ယသဘောကျ, စီၤပအိၣ်မူလၢဟီၣ်ခိၣ်အံၤ မုၢ်တနံၤ ပကဘၣ်က့ၤဆူမူခိၣ်အဃိ ယီၤကွၢ်မူခိၣ်အဟီသွါ, ယီၤကွၢ်မူခိၣ်အတၢ်အိၣ်မူ, နကမ့ၢ်မစါဟီၣ်ခိၣ် ပကဘၣ်ယီၤကွၢ် ပှၤမူခိၣ်ဖိသ့ၣ်တဖၣ် အခီၣ်ကါ ဘၣ်မနုၤလဲၣ် ခီၣ်ကါလၢပယီၤအံၤ ကမ့ၢ်ပတၢ်န့ၢ်သါလီၤအဃိန့ၣ်, တနံၤညါအံၤ ပမ့ၢ်ကွၢ်လၢလံာ်စီဆှံပူၤ ယိၤၡူအဆၢဖးဒိၣ် 14, ဖဲပကထံၣ်ဘၣ်ဝဲဒၣ် အဆၢဖိ 9 ဖဲန့ၣ်ကဲ, ပကွၢ်လံာ်စီဆှံ ယိၤၡူအဆၢဖးဒိၣ် 14 အဆၢဖိ 9 န့ၣ် ဘၣ်ဖးကွၢ်တဲဒၣ်လဲၣ်, ဒီးတၢ်လၢမုၢ်တနံၤန့ၣ် စီၤမိၤၡ့စိာ်တၢ်ဒီးစံးဝဲဒၣ်, မ့ၢ်မးကီးလၢ နယီၢ်လီၤအီၤကကဲထီၣ်နတၢ်န့ၢ်သါ, ဒီးနဖိအတၢ်လီၤထူလီၤယိာ်လီၤ. အဂ့ၢ်ဒ်အံၤ, နပိာ်ထွဲယွၤနကစၢ်အကျဲလၢလၢပှဲၤပှဲၤလံန့ၣ်လီၤ. စီၤကၤလ့း ဒီးစီၤယိၤၡူ အဝဲသ့ၣ်ဖဲပှၤမၢလီၤပှၤ 12 ဂၤ လဲၤယီၢ်ဘၣ်ဒၣ်ကီၢ်တၢ်စံးပာ်, လီၤဆီဒၣ်တၢ်လဲၤယီၢ်ဘၣ်ဒၣ်တၢ်လၢမ့ၢ်ဃ့ဘြိၣ်, ဒီးကစၢ်ယွၤတဲ စီၤယိၤၡူတဲ စီၤမိၤၡ့တဲအီၤဒ်လဲၣ်, တၢ်လီၢ်လၢနယီၢ်န့ၣ် ကကဲထီၣ်နတၢ်န့ၢ်သါ ဖဲနဂၤအသးအိၣ် 45 နံၣ်ဒံးလီၤ. ဘၣ်ဆၣ်ဖဲအဝဲဒၣ်ဟဲက့ၤတဲဝဲဖဲခါန့ၣ် အသးအိၣ် 85 နံၣ်လံ. ဘၣ်ဆၣ်အခီၣ်ကါလၢအယီၢ်ဝဲန့ၣ် တလၢထီၣ်ပှဲၤထီၣ်ဒံး. ဖဲန့ၣ် အဝဲဟဲက့ၤဃ့ကဒီးတဘျီ ဒ်နအၢၣ်လီၤတ့ၢ်ယၤဖဲယသးစၢ်အခါ အခဲယသးမ့ၢ်အိၣ် 85 နံၣ်နာ်က့ဘၣ်မလဲၣ်, ယဂံၢ်ယဘါအိၣ်ဒံး ခီပညီ တၢ်လီၢ်လၢယယီၢ်န့ၣ် တၢ်အိၣ်တစ့ၢ်ဒံး, ကဘၣ်မ့ၢ်ယတၢ်ဒံး. စီၤဖဲန့ၣ်ပထံၣ်ဘၣ်လၢတၢ်မနုၤလဲၣ်, တဲဝဲဒၣ်တၢ်မနုၤလဲၣ်, ဖဲန့ၣ်ပထံၣ် ယသးအိၣ် 85 နံၣ်လံ ဘၣ်ဆၣ်တၢ်မနုၤလဲၣ်, တၢ်လီၢ်တခါအံၤ ယတန့ၢ်ဒံးဘၣ်. အဃိန့ၣ် တဲဝဲဒၣ် ဃ့ဝဲဒၣ်တၢ်ခွဲးတၢ်ယာ်လၢစီၤမိၤၡ့, စီၤမိၤၡ့တဲလဲၤ, ဒ်ယဆိၣ်တၢ်ဒီးနၤအသိး နကမၤန့ၢ်န့ၣ်လီၤ. အဃိန့ၣ် ယသ့ၣ်နီၣ်ထီၣ်က့ၤ မ့ၢ်တဲတၢ်ခါ ယသ့ၣ်နီၣ်ထီၣ်က့ၤလီၤ. လၢအပူၤကွံာ် စှၤနံၣ် ကိးလီၤတနံၣ်ဘျဲၣ်ဘျဲၣ်ခံနံၣ်, ကိးမုၢ်ဂီၤဒဲးယအိၣ်ဒီးတၢ်တိာ်တခါ, ဖဲန့ၣ်အခါ church န့ၣ် ကါပာ်က့ၤတအိၣ်ဒံး ပာ်ဒံးဘၣ်လီၤ. ကစၢ်ယွၤတၢ်အိၣ်ဖှိၣ်လၢကါပာ်က့ၤတအိၣ်န့ၣ် မ့မ့ၢ်ထံဂၤကီၢ်န့ၣ် ဆါဝဲခံဘးလီၤ. သရိာ်တဖျၢၣ်န့ၣ် ဆါဝဲခံဘး အံၤဖးဒိၣ်ကံ, ဘၣ်မနုၤအဃိန့ၣ်ဟ့ၣ်အီၤခံဘးလီၤ. တဲဝဲဒၣ်ကါပာ်က့ၤတအိၣ်အဃိသတးန့ၣ် ပှၤဟဲအိၣ်ကတီၢ်ကါတသ့ဘၣ်အဃိ တၢ်ကီတၢ်ခဲအိၣ်ဒီးပဒိၣ်သ့ၣ်တဖၣ်န့ၣ် တဲဘျီ အဝဲသ့ၣ်ဟ့ၣ်ဂံၢ်ဝါကညီ ဆါဝဲခံဘး, အဃိစ့ၢ်ဖဲန့ၣ်ညါက့ၤဘျီန့ၣ် ခရံာ်တၢ်အိၣ်ဖှိၣ်န့ၣ် မ့တမ့ၢ်ပတၢ်အိၣ်ဖှိၣ်န့ၣ် ခရံာ်တၢ်အိၣ်ဖှိၣ် ကါပာ်က့ၤကဘၣ်အိၣ် ဒီးစ့စါလီၤသးလီၤအကိာ်တကွဲးန့ၣ်လီၤ. သးလီၤအကိာ်တကွဲးန့ၣ် တၢ်အဘူးကတၢၢ်အဆံးကပ့ၤန့ၣ် တၢ်မနုၤမးတသီၣ် ဘၣ်ဆၣ်ကိးခီကိးမုၢ်အီၤလီၤ. ပှၤတဲဟ့ၣ်သရၣ်နမၤ exercise မၤယမၤ exercise ဒီးပရံၡါ ကစၢ်ယွၤဧၢ ဟီၣ်ခိၣ်လၢယယီၢ်အခ့ယဲၢ် နတဲလၢတဘူၣ်အီၤဘၣ် ဟီၣ်ခိၣ်လၢယယီၢ်လၢယမဲာ်ကွၢ်အခ့ယဲၢ် မ်ကမ့ၢ်မဆါဝဲဒၣ်တၢ်လီၢ်တခါခါ ယဲယဆှၢကါဆှၢကၠွဲကတၢၢ် ကဟ့ၣ်အီၤတဝၢ်လီၤ မ့ၢ်ဘၣ်သ့ၣ်ကတၢၢ်ကတၢၢ်ယၤတဲဘၣ် ဆှၢဘါထုကဖၣ် လဲၤက့ၤလဲၤက့ၤယီၢ် တၢ်မၤသး အတံၤတဂၤ ကသရၣ်ဧၢ နတအဲၣ်ဒိးပှ့ၤဟီၣ်ခိၣ်တခါခါ အတၢ်မိၣ်ပှ့ၤသး တိၢ်ဒုဒိၣ်နီတဘ့ၣ် ဒီးဖဲန့ၣ်တဲ အခ့ပဒီပုၢ်ဝဲၢ်လွံၢ်ဂၤန့ၣ် ယတသ့ၣ်ညါလၢအဝဲသ့ၣ်တၢ် တဲဝဲဒၣ် ဖဲန့ၣ်ဟဲဝဲဒၣ်လၢတံၤတၢ်လၢဆိနီၤ တံၤတၢ် ဘၣ်စံးတံၤတၢ် စီၤဖဲန့ၣ်ဟဲလၢတံၤတၢ်လၢ ပှ့ၤ အဲၣ်ဒိးပှ့ၤ ယဲသးလီလီလံတခါလီၤနီၤ ကဘၣ်ဘူးဒီးသရိာ် တၢ်ဒီပုၢ်ဝဲၢ်လွံၢ်ဂၤန့ၣ် အတၢ်ပလဲၤတခါလဲၣ် ဘၣ်ပတဲဘၣ် ဖဲန့ၣ်န့ၣ်ထံၣ်လၢတၢ်မနုၤလဲၣ် က့ၤဘုဝဲဒၣ်မဲ သ့ၣ်သ့ၣ်ဘၣ်ဘၣ် တၢ်နဆှၢကးနဘါထုကဖၣ်န့ၣ် အမဲလီၤဖံးတကွဲးန့ၣ် ယအဲၣ်ဒိးဆါလီၤနၤလီၤဒီး မ့ၢ်မီၢ်န့ၣ် အဲၣ်ဒိးဆါယၤယဲတိၢ်ဒိၣ်နီတဘ့ၣ် ယက့ၤနၤတလါ 50 ဝဲတလါ 50 န့ၣ် တမ့ၢ်တၢ်အနဲဘၣ်ဒီး မ့ၢ်က့ၤစံးစါကွၢ်န့ၣ် ဘါထုကဖၣ်ကိးမုၢ်ဂီၤ ပှၤကညီန့ၣ်တၢ်ကီတၢ်ခဲကဘၣ်အိၣ် မ့ၢ်ယဲပၢၢ်လီၤတယံၤန့ၣ်တဘၣ်လၢယွၤတၢ်ကီတၢ်ခဲမံၤဒိၣ် တၢ်တၢ်မံၤဒိၣ်တဘၣ် အက့ကိးမုၢ်ဂီၤ တၢ်ဆၢကတီၢ်မ့ၢ်ဘူးဒီးတလါလံန့ၣ် ဟ့ တဂၤတန့ၢ်ဘၣ် ဘၣ်ကိးကွံာ်ဒီးမူဖိမိၢ် ဟ့ ပကဘါယွၤ လၢန့ၣ်ဘၣ်ကဟံး 50 လီၤ ဟံးဘါနကီၢ်ကိးမုၢ်ဂီၤ ကိးမုၢ်ဂီၤတဘျီဘျီန့ၣ် တအိၣ်နီတဘၣ် လါကလဲာ် ဒီးပတၢ်ကီတၢ်ခဲဒိၣ် ဘါထုကဖၣ်ကစၢ်ယွၤဧၢ တၢ်တခါအံၤ အကၠွ့ခါအံၤန့ၣ် တမ့ၢ်ယတၢ်ဘၣ်နတၢ်အဃိန့ၣ် ပှဲၤထီၣ်ဒီးလီၤ. တဘျီဘျီကစၢ်ဟဲလၢယၤန့ၣ် အသရၣ်မၤဆိကၤတဝာ် တမ့ၢ်ဘၣ်လါလၢာ်ဒီးအီစံးတပံၤတဝာ်ဘၣ်မးဒ်လဲၣ် လၢခံဒီးဃုလါ ဃုလါဒီးတမိၢ်ပှဲၤသး က့ၤခဲလၢာ်ခဲဆ့ တဲသရၣ်ကဲထီၣ်နတၢ်အံၤတမ့ၢ်ယတၢ် ကစၢ်ယွၤအတၢ်ကဲအိၣ်နီၤ ကဲထီၣ်တၢ်ဆိၣ်ဂ့ၤဆိၣ်ဝါ အဃိန့ၣ် ယသ့ၣ်နီၣ်မးမးယၤယၤလၢပပှ့ၤတၢ်မၢလီၤအခိၣ်ဃါ အန့ၣ်န့ၣ် ယတံၤဒဲးလီၤ. ဖဲန့ၣ်တဲဒၣ် ပကပှ့ၤတၢ်တခါအံၤ ပှ့ၤ မ့မ့ၢ်တၢ်မၢလီၤဂီၤဒ်မၤ မ့တမ့ၢ်ကစၢ်ယွၤအဂီၢ်န့ၣ် မၤခဲလၢာ်လီၤ. ဒီးခဲမုၢ်ဆ့ၣ်ဘၣ်လၢ 100 ဒီးတၢ် 100 ဂၤတမ့ၢ်မးတၢ်အစၢ်န့ၣ် တမ့ၢ်မးတၢ်အစၢ်န့ၣ် လဲၤဆှၢတၢ်ဘါန့ၣ် နသးတအိၣ်လၢတၢ်ဘါကွၢ် ပိာ်မုၣ်ကရၢကီၢ်အံၤ ကလဲၤဆှၢတၢ်ဘါလၢပကူကၠိန့ၣ် ကစၢ်ယွၤအတၢ်အၢၣ်လီၤန့ၣ်မူဝဲ နသးန့ၣ်ခဲမုၢ်ဆ့ၣ် ဘၣ်လၢ 100 အစ့တသ့တံၢ် အဃိအကညီန့ၣ် တၢ်ထုးဃၢန့ၣ်မ့ၢ်အိၣ်တလၢနီၢ်သရၣ်နမဲာ်တသ့ပယိၣ် အခဲအံၤတၢ်မနုၤမးအထုးဃၢတအိၣ်ယၤ အဘျီနကွၢ် အစ့ပံၤ ဘျီန့ၣ် ဖဲန့ၣ်န့ၣ် phone တဖျၢၣ်ဒီး ဟဲတကွၢ်ကွၢ်လီၤ တမ့ၢ်ဘၣ်ဘါယွၤခါဝဲဒီးအိးထီၣ် phone ဧါ ပ့ၤဒံးလီၤ အရေးကြီးန့ၣ်ကစၢ်ဒိၣ်ဘၣ် ဘါယွၤဘၣ်ကစၢ် hello ဘါယွၤဝံၤလံ နတဲအတၢ်တခါခါ သရၣ်ဧၢ နတၢ်မၢလီၤ လၢနပှ့ၤ လၢနကမၤဝဲဒၣ်တၢ်မၢလီၤခါန့ၣ် နတၢ်အကၠွ့က့ၤလံဧါ. ယအိၣ်ဒီးယတၢ်တိာ်လၢယသးမၤအကလီၢ် 100 အံၤ တၢ်တခါ တၢ်မိၣ်ခိၣ်ပသ့သး ဘၣ်ယထဲယခိၣ်သးယကဘၣ်တဲတၢ်လိၤဆံကိလီၤ. အံၤသးခုတကလုာ်နၤ ခဲမုၢ်ဆ့ၣ်ဘၣ်ဟ့ၣ်လီၤ. လၢန့ၣ်န့ၣ် ဒ်တၢ်ယတဲ ခဲမုၢ်ဆ့ၣ်လဲၤန့ၣ်လဲၤ တတ့ဒံး နာ်က့ တုၤလၢ ဘါထုကဖၣ်ဝံၤဒီး နသးဂၢၢ်ဒံး ကစၢ်ယွၤနသးကမီၤတိၢ်တိၢ်တခါဒံးလီၤ. ဖဲန့ၣ်ဘျီန့ၣ် အဝဲဒၣ်တဲယကမၤစၢၤ 100 လဲၤထုးထီၣ်ချ့မးချ့ ဂီၤခီလဲၤခါတံၢ်တံၢ် ဆိုတော့တနံၤအံၤ တၢ်လၢကစၢ်ယွၤအတၢ်မၤန့ၣ် အဃိက့ ယသးတဘၣ်ကိၢ်ဘၣ်ဂီၤတၢ်နီတမံၤ တနံၤတနံၤ မုၢ်သီနံၤအဃိ ယဘါထုကဖၣ် ဖဲအခဲအံၤတခီၣ်ပျဲအံၤတၢ်ထုကဖၣ် မဲာ်ညါစိၤယပတဲ ဘါန့ၢ်ယၤ တၢ်ထုကဖၣ် ထးသၢန့ၣ်ဘါန့ၢ်ယၤ အခဲအံၤတခီၣ်ပျဲ တဘၣ်ဘါန့ၢ်ယၤ ယခဲက့ၤဘါဒၣ်တၢ် မ့ၢ်တုၤလၢမုၢ်သီနံၤန့ၣ် ရှောက်လံ ကစၢ်ယွၤဧၢ ယဘၣ်စးရူးထီၣ်လၢပဖု လၢအမ့ၢ်သရၣ်လ့ၤဝံအဖါတံၢ် တၢ်လီၢ်တခါအံၤန့ၣ် လၢပဖု အစိၤဘီဃာ်ဝဲဒၣ်ကစၢ်ဧၢ, ဖဲန့ၣ်အခါန့ၣ် ဒ်သိးကိၢ်တၢ်လီၤ. အဃိပဘၣ်ဘီဃာ်လၢအဖျ့ဖိလီၤ. အဃိယဲၢ်နသးကွၢ်က့ၤ အိၣ်ဒီးအပူၤ, အိၣ်ဒီးအကွဲး, တဲဖး, ကစၢ်ယွၤဧၢ, တၢ်တခါအံၤနတၢ်လီၤယဲအံၤ တၢ်မနုၤမးတအိၣ်ဘၣ်. နာ်က့ပကမၤက့ၤလၢကၠီပျါ, ဘါ, သးဂၢၢ်မံၤယၤဃာ်ဝံၤ, ခဲကၢၣ်သ့ကယီၤဘၣ်လီၤ. ကစၢ်ယွၤအတၢ်တမ့ၢ်မးပတၢ်န့ၣ် ကစၢ်ယွၤန့ၣ်ကဲတၢ်အဂ့ၤကတၢၢ်လီၤ. အဃိတၢ်လၢနမၤအဂ့ၤကတၢၢ်န့ၣ် အဝဲဒၣ် မ့ၢ်တၢ်တခါလၢ အဝဲဒၣ်ဘၣ်သးလီၤ. အဂ့ၢ်ဒ်လဲၣ် ကစၢ်ယွၤအတၢ်လီၢ်န့ၣ် မးတမ့ၢ်ပတၢ်နီတခါအဃိန့ၣ် ခဲမုၢ်တနံၤ ယွၤအကလုၢ်ကထါ ဒီးကစၢ်ယွၤအတၢ်မၤအဃိန့ၣ် ခဲကၢၣ် ပဝဲသ့ၣ်တဖၣ် တၢ်လီၢ်လၢအခံပတဲတၢ် ပမ့ၢ်ခွဲးတၢ်ဘါကၠိန့ၣ် မဲာ်ပှီၢ်ခံဒီဒူၣ်ဒီဒူၣ်န့ၣ် ခဲကနံၣ်န့ၣ် အိၣ် ကလဲၤဆှံကနၣ် ဆှံကနၣ် ဆှံကနၣ်လၢတၢ်မနုၤလဲၣ် ပဝဲသ့ၣ်တဖၣ်ပယီၤဘၣ်တၢ် ကၠီပျါ တမ့ၢ်ယဃိ ကစၢ်ယွၤကမၤတၢ် တမ့ၢ်ဝဲမၤတမၤတဘၣ်. အဃိန့ၣ်တနံၤအံၤန့ၣ် ပဝဲသ့ၣ်တဖၣ်အသရၣ်မုၣ်လၢတဲတၢ်တမနုၤလဲၣ် zero to zero လီၤ. ဘၣ်ဆၣ် zero လၢ one လၢမ့ၢ်ကစၢ်ယွၤလၢနပာ်အနီၣ်ဂံၢ်တၢအလီၢ်ခံန့ၣ် အပှ့ၤတလီၤနီတဘျီဘၣ်. ပာ်ကစၢ်ယွၤလၢမဲာ်ညါ zero တကးဘၣ်. နမ့ၢ်ကဲ zero zero န့ၣ် အပှ့ၤဒိၣ်တက့ၢ်. Zero အါလံအပှ့ၤဒိၣ်လံလီၤ. အဃိန့ၣ် တနံၤအံၤပဝဲသ့ၣ်တဖၣ် စီၤကၤလံး တဲဝဲဒၣ်တၢ်မနုၤလဲၣ်, ယကွ့တစ့ၢ်ဒံးဘၣ်နီၤ, ယယီၢ်ဘၣ်ဟီၣ်ခိၣ်တခါ. အဃိန့ၣ် တနံၤအံၤ ပဝဲသ့ၣ်တဖၣ် မုၢ်တနံၤဘၣ်က့ၤယီၢ်မူခိၣ်ဟီၣ်ခိၣ်ဒံး. အဃိန့ၣ် ကၠီၣ်ယီၢ်ဃာ်အသး လၢမူခိၣ်ဟီၣ်ခိၣ် နမ့ၢ်က့ၤယီၢ် နသုတလီၤဃံၤတဂ့ၤ. တၢ်လီၢ်တနီၤနီၤ ဒိးန့ၢ်ယၤနလီၤဃံၤ. အဃိန့ၣ် က့ၤဃာ်အသး ခဲကမ့ၢ်က့ၤမူခိၣ် ဆၢထၢၣ် စမးကၠၢ်ကၠၢ်, ဆၢထၢၣ်စမးကၠၢ်ကၠၢ်ဘၣ်မလဲၣ်, ဘၣ်လဲၣ်ပယီၤလိဆိကးလံန့ၣ် မုၢ်တနံၤပကက့ၤယီၢ်ဘၣ်လီၤ. အဃိန့ၣ် တနံၤညါအံၤ ပဘၣ်အိၣ်ကတဲာ်ကတီၤပသး ဒီးတၢ်ဆၢကတီၢ်ဘၣ်လံ ကမ့ၢ်စ့ၢ်မၤတဘၣ်ရွှေ့လၢၤတဂ့ၤ, ကမ့ၢ်စ့ၢ်န့ၣ် တမ့ၢ်နဂီၢ်, ကမ့ၢ်စ့ၢ်န့ၣ် မ့ၢ်ဒၣ်ကစၢ်ယွၤတၢ်ကတဲာ်ကတီၤလီၤ. တၢ်အရေးကြီးန့ၣ် တနံၤညါအံၤနဂီၢ် နပၢအီၤ လၢနအိၣ်မူဒ်နတိာ်ပာ်အသိးသ့အဃိန့ၣ် တနံၤညါအံၤပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် မ့ၢ်ကစၢ်ကလုၢ်ကထါလၢပဒုးသ့ၣ်နီၣ်လိာ်သကိးပသးန့ၣ်လီၤ. ဒီးမ့ၢ်စ့ၢ်ကီးတၢ်တခါလၢ ဒုးဆူၣ်ထီၣ်က့ၤ ပဝဲလၢဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲသ့ၣ်တဖၣ်အံၤ ဒ်ကစၢ်တဲစီၤယိၤၡူ ဂဲၤဆၢထၢၣ်ခဲအံၤ ဒီးခီဂာ်တၢ် ခီလီၤလၢနယီၢ်လီၤ, ယကနံၤဒံးသးနၤခဲလၢာ်အသိး ပဝဲသ့ၣ်တဖၣ်စ့ၢ်ကီး ဂဲၤဆၢထၢၣ်က့ၤခီဂာ် တၢ်ကီတၢ်ခဲဒ်ကိၣ်လီၤ. ဘၣ်ဆၣ်န့ၣ် ကစၢ်ယွၤလၢအမၢနၤတၢ်တမ့ၢ်ကစၢ်လၢအဂံၢ်စၢ်ဘါစၢ်ဘၣ် တဆီတလဲဘၣ်အဃိန့ၣ် တနံၤအံၤ ပကယီၢ်သကိးတုၤလၢမူခိၣ်ခီၣ်ကါ, တနံၤညါအံၤဒ်ပှၤစီဆှံသ့ၣ်တဖၣ်, ဒီးပတနံၤ ပဝဲသ့ၣ်တဖၣ် ပကက့ၤန့ၢ်သါဃုာ်ပှၤဒီးပှၤမူခိၣ်ဖိန့ၣ် မုၢ်တနံၤအံၤမၤလိကစၢ်ကလုၢ်ကထါလီၤ. မ်ယွၤဆိၣ်ဂ့ၤက့ၤ ပဝဲကိးဒံနီၢ်ဂၤဒဲး ဒိၣ်ဒိၣ်အါအါဒီးပကသ့ၣ်ညါစ့ၢ်ကီးယွၤအတၢ်ဆိၣ်ဂ့ၤ ဒီးမူလၢကစၢ်အလၤကပီၤကိးဂၤဒဲးတက့ၢ်. တၢ်ဘျုးလီၤ.